ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးလၢကစၢ်ဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးတနံၤညါအံၤ လၢတၢ်စးထီၣ်ပမုၢ်တနံၤအံၤဒီးပကစၢ်ယွၤ, ဒီးလၢတၢ်အိၣ်မူပဝဲတနီၤကမ့ၢ်တၢ်ဖံးတၢ်မၤဝံၤဒီး ဟဲက့ၤအိၣ်ဘှံးအိၣ်သါဘၣ်လၢကစၢ်အဘျုးအဖှိၣ် ကစၢ်အတၢ်ဆိၣ်ဂ့ၤအဃိဒီး, တနံၤညါအံၤပသးခုဒီးစံးဘျုးစံးဖှိၣ်စံးထီၣ်ပတြၢၤက့ၤပကစၢ်ယွၤလီၤ. တၢ်ဆိကတၢၢ်ဒ်န့ၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိ, လၢဆိကတၢၢ်ပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးလီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်တနံၤညါအံၤ ဒီပုၢ်ဝဲၢ်မိၢ်ပၢ်ခိၣ်ပနၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢသုဘူၣ်သးစူၤကစၢ်အခီၣ်ထံးမဲာ်ညါ, လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, လၢတၢ်ဆၢရ့ဒီးကစၢ်ယွၤ, လၢတၢ်ဆၢနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ကိးဒံနီၢ်ဂၤဒဲး တနီၤ အဂီၢ်ကမ့ၢ်ဝဲဒၣ်ဂီၤအဆၢကတီၢ်, တနီၤ အဂီၢ်န့ၣ်ကမ့ၢ်ဝဲဒၣ် လၢမုၢ်ဆါခီအဆၢကတီၢ်, တနီၤကမ့ၢ်ဝဲဒၣ်လၢဟါခီ, ဒီးပဒီပုၢ်ဝဲၢ်တနီၤအဂီၢ်ဒ်န့ၣ်ကမ့ၢ် မုၢ်နၤအဆၢကတီၢ်လံ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါန့ၣ် ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤအံၤတၢ်အိၣ်မူတၢ်လဲၤခီဖျိ လၢတၢ်ဖံးတၢ်မၤ တၢ်လဲၤတၢ်က့ၤ လၢတၢ်အိၣ်မူတၢ်ကူၣ်ထီၣ်ဖးလီၤတမံၤလၢ်လၢ်အပူၤန့ၣ်, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်လၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤလၢအဆိကတၢၢ်မ့ၢ်ဝံၤဒီး ဃ့ကညးဘၣ်လၢပတၢ်အိၣ်ဖှိၣ်ဖိစၢၤလၢအမ့ၢ် ပဝဲၢ်ခွါကိးအဲၣ်စၢ်ဝဲဒၣ် ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. မၤသးဒ်န့ၣ်ဒီး ပှၤလၢအသူၣ်ဆးအသးဆးန့ၣ် ကအိၣ်ဘှီၣ်ကလာ်လၢတၢ်အကတီၢ်အပူၤန့ၣ်လီၤ. အဂ့ၢ်ဒ်အံၤ, မ့ၢ်တၢ်ကတီၢ်အၢလီၤ. ဒ်သိးသုကမူဒီးဃုတၢ်ဂ့ၤတက့ၢ်. ဃုတၢ်အၢတဂ့ၤ, ဒီးဒ်န့ၣ်တၢ်ကမၤအသးလၢ ယွၤ တၢ်သုးမုၢ်ဂီၤမုၢ်အကစၢ်န့ၣ် ကအိၣ်ဒီးသု ဒ်သုစံးအသိးန့ၣ်လီၤ. တၢ်ထုကဖၣ်ကွဲမုာ်ကစၢ်ယွၤလၢ ဝဲၢ်ခွါကိးအဲၣ်စၢ်န့ၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၤအံၤလီၤ. မ့ၢ်ဂ့ၢ်ဒ်လဲၣ် ကစၢ်ပၢပှၤလၢ တၢ်မံမုာ်ပူၤဒီတနၤညါ, မံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပဝဲနယွၤပှၤဂီၢ်မုၢ် ဖိလံၤဖိမုၣ်ဖိခွါသ့ၣ်တဖၣ် ပဟဲဒီးပာ်ဖှိၣ်ထီၣ်ပသးလၢမုၢ်ဂီၤဒီးကတီၢ်နၣ်ရံၣ်အံၤ လၢအမ့ၢ်ဂီၤကထၢတၢ်ဘူၣ်တၢ်ဘါအံၤအဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ပဃ့ကညးကစၢ်သးဘိယွၤလၢ ကပျၢ်န့ၢ်ကွံာ်ပတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်ကိးဒံနီၢ်ဂၤဒဲး ဒ်သိးဒီး ပတၢ်ဟဲဘူၣ်ထီၣ်ဘါထီၣ်အံၤ ပနီၢ်ခိဟဲတုၤဂီၤအသိးန့ၣ်ဒီး ပသူၣ်ပသးစ့ၢ်ကီး ကမ့ၢ်တၢ်တုၤဂီၤဆူကစၢ်ခီၣ်ထံးမဲာ်ညါနီၢ်နီၢ်, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤပဒီပုၢ်ဒီဝဲၢ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢ တၢ်လုၢ်စီဆှံပူၤမ့ၢ်ဂ့ၤ, လၢ Black Connection လၢကလံၤကျါဆဲးကျိးနံၣ်တီပူၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါထူထူတီတီ ကလီၤဘၣ်လၢ်လၢသုလိၤ, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒီးကတီၢ်ဒီးနၣ်ရံၣ်အံၤ ပတၢ်ဘူၣ်ထီၣ်ဘါထီၣ်တၢ်ရဲၣ်တၢ်ကျဲၤ အိၣ်ဒီးစဲးဖီကဟၣ်လၢကဘၣ်တၢ်သူသွဲအီၤ လီမ့ၣ်အူ Land Connection, ဒီးပစံးဘျုးဘၣ်က့ၤ ပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်, ဒီးပသရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ် ရၤလီၤန့ၢ်ပှၤ ကစၢ်ကလုၢ်ကထါစ့ၢ်ကီး ကစၢ်ကဆိၣ်ဂ့ၤက့ၤအီၤ တဂၤလၢတၢ်အိၣ်မူဂဲၤပူၤ, ကစၢ်ဘျုးထူးဖှိၣ်တီတၢ်ဆိၣ်စွါတမံၤဃီ ကလီၤဘၣ်လၢပဝဲသ့ၣ်တဖၣ်အလိၤကိးဒံနီၢ်ဂၤဒဲး, မ့ၢ်ပတၢ်ဃ့သကွံာ်ကညးကစၢ်သးဘိယွၤ လၢမုၢ်ဂီၤဒီးကတီၢ်နၣ်ရံၣ်စ့ၢ်ကီးန့ၣ်လီၤ. တၢ်ထုကဖၣ်သကွံာ်ကညး လၢကဘၣ်တၢ်ဆှၢထီၣ်ဆူကစၢ်ခီၣ်ထံးမဲာ်ညါ, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤ ကစၢ်ကလုၢ်ကထါလၢကဘၣ်တၢ်ဟ့ၣ်ခီဟ့ၣ်နီၤပှၤ, ကမ့ၢ်တၢ်ဘၣ်ကစၢ်သး ကမ့ၢ်တၢ်လံၣ်မုၢ်စီဆှံ ကထီၣ်ဘးဆူကစၢ်ခီၣ်ထံးမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. သကွံာ်ပဝဲကိးဒံနီၢ်ဂၤဒဲးလၢမုၢ်ဂီၤဒီးကတီၢ်နၣ်ရံၣ်န့ၣ် မၤစၢၤဘၣ်န့ၣ်တက့ၢ်. ပအးလီၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးပကွဲမုာ်ကစၢ်သးဘိယွၤလၢကဟဲအိၣ်ဒီးပှၤ တၢ်ခဲလၢာ်ခဲဆ့ ကလဲၤအသးဘၣ်လီၢ်ဘၣ်စး ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပဃ့ကညးနၤဒီးပကွဲမုာ်နၤဒီးပအးလီၤတၢ်ခဲလၢာ်လၢစုပူၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးမး ပဝဲကွဲးဆါလၢဘါထုကဖၣ်ဒီး ကွဲမုာ်ကစၢ်ယွၤလၢတၢ်ထုကဖၣ်အိၣ်ထီၣ်န့ၣ်လီၤ. ခဲအံၤန့ၣ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကစံးထီၣ်ပတြၢၤသကိးပကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. မ့ၢ်ထါသးဝံၣ်အသီနီၣ်ဂံၢ် 92 န့ၣ်လီၤ. ထါသးဝံၣ်အသီနီၣ်ဂံၢ် 92, ကစၢ်ယ့ၣ်ၡူးဂဲၤဆၢထၢၣ်လံ. ကစၢ်ယ့ၣ်ၡူးဂဲၤဆၢထၢၣ်လံ. အဝဲဒၣ်သၢဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ်ပသရၣ်သရၣ်မုၣ်သ့ၣ်တဖၣ် ဒီးပကတီခိၣ်ရိၣ်မဲ ဒီးဆှၢ ဒီပုၢ်ဝဲၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ထါအသီ နီၣ်ဂံၢ် 92, ကစၢ်ယ့ၣ်ၡူးဂဲၤဆၢထၢၣ်လံ. အဝဲဒၣ်သၢဆၢ, ပကသးဝံၣ်သကိးကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးမၤ ဖံဖံ ဒီးအဆှၢပှၤလၢတၢ်ဒ့ သရၣ်သရၣ်မုၣ်သ့ၣ်တဖၣ် လၢ တီခိၣ်ရိၣ်မဲ တၢ်ဆှၢယွၤအပှၤဂီၢ်မုၢ်လၢတၢ်သးဝံၣ်ဒီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ် စံးဘျုးဘၣ်သုဝဲဒိၣ်မးန့ၣ်လီၤ. ပကဖးဒိကနၣ်သုအစှၤကလုၢ်ကထါ တၢ်မ့ၢ်တၢ်တီ ထဲတတီၤလီၤ. ဒ်တနံၤညါအံၤ တၢ်ကစီၣ်ဟဲဝဲဒၣ်အသိးန့ၣ်ဒီး ဖျါဝဲဒၣ်ဖဲ လံာ်မးသဲ အဆၢဒိၣ် 6 အဆၢဖိ 6 ထဲတဆၢန့ၣ်လီၤ. လံာ်မးသဲ အဆၢဒိၣ် 6 အဆၢဖိ 6, မ့မ့ၢ်နဲဒၣ်အံၤ, တုၤနဘါထုကဖၣ်တၢ်ဒီး, လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. တနံၤညါအံၤပှၤလၢ ကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီန့ၣ် မ့ၢ်ဝဲဒၣ် ပတံၤသရၣ်စ့လ့ၣ်န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ပဝဲလၢအဂ့ၤခဲလၢာ်လီၤ. ဆိနံၤနီၢ်စၢ် စံးဘျုးဘၣ်စၢ်အဘျုးဖှိၣ်ဖးဒိၣ်ဖးဒိၣ်, ဒီးစံးဘျုးဘၣ်စၢ်အဘျုးဖှိၣ်လၢန့ၣ်ကတသ့ဘၣ်. တၢ်ဂံၢ်တၢ်ဘါမ့ၢ်တလၢပှဲၤဘၣ်ဆၣ်နာ်က့ဒီး န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကရ့မုၢ်သးဒီးပတၢ်အိၣ်ဖှိၣ်ဖဲအံၤ, ဒီးမုၢ်တဂီၤညါအံၤ န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢအံၤဘၣ်တၢ်စံးဘျုးယွၤဘျုးဖှိၣ်ဒိၣ်မး ဒီးအလီၢ်လၢပတၢ်အိၣ်မူပူၤန့ၣ် ပဘၣ်စံးဘျုးကစၢ်ယွၤ တဘိယူၢ်ဃီလၢပတၢ်အိၣ်မူပူၤလီၤ. ဘၣ်မနုၤလဲၣ်, မ့တမ့ၢ်လၢကစၢ်ယွၤဘၣ်ဒီး လၢပတၢ်အိၣ်မူပူၤန့ၣ် ပကလဲၤခီဖျိ ပကလဲၤတၢ်တမ့ၢ်တၢ်လၢအညီဘၣ်. ဒီးမ့တမ့ၢ်လၢပဝဲဒၣ်သ့ၣ်တဖၣ် ပဲာ်ယွၤပျံၤယွၤပာ်ဒိၣ်ယွၤ ရ့ဒီးကစၢ်လၢပတၢ်အိၣ်မူပူၤန့ၣ် ပကလဲၤတၢ်လၢပဂံၢ်ဘါတမ့ၢ်တၢ်လၢအညီဘၣ်. အဃိသတး လၢပတၢ်သမူတၢ်လဲၤခီဖျိသ့ၣ်တဖၣ်အပူၤန့ၣ် လၢတၢ်ခဲလၢာ်အပူၤန့ၣ် စံးဘျုးဘၣ်ယွၤဘျုးဖှိၣ်မုၢ်တဂီၤညါအံၤ, ခီဖျိလၢကစၢ်ဘျုးဖှိၣ်စၢ်ယွၤတၢ်ဆိၣ်ဂ့ၤအဃိသတးဒီးမုၢ်တဂီၤညါအံၤ လၢဂီၢ်သထၢ ပထံၣ်လိာ်သကိးပသး ပှဲၤဒီးတၢ်သးခုတၢ်သးမုာ် လၢကစၢ်ယွၤတၢ်လုၢ်အီၣ်စီဆှံတဖျၢၣ်ညါအံၤအပူၤန့ၣ် အလီၢ်လၢပဘၣ်စံးဘျုးကစၢ်လီၤ. မုၢ်တဂီၤညါအံၤ နီၢ်သးဃုထၢထီၣ်ကစၢ်ယွၤတၢ်တတီၤ အံၤမ့ၢ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်အသိးလီၤ. လံာ်မးသဲအဆၢဒိၣ် 6 အဆၢဖိ 6, မ့မ့ၢ်နၤတုၤနဘါထုကဖၣ်တၢ်ဒီး လဲၤနုာ်နဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအထံၣ်တၢ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ဟ့ၣ်လီၤတၢ်လၢနၤလီၤ. မုၢ်မဆါတနံၤညါအံၤ တၢ်ထုကဖၣ်မ့ၢ်တၢ်လၢအကါဒိၣ်လၢပဂီၢ် လၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. မုၢ်မဆါတနံၤညါအံၤ ပထံၣ်ဘၣ် ပထံပကီၢ်သ့ၣ်တဖၣ် အထံဖးထီၣ်တရူးသဘှဲထီၣ် ကစၢၢ်ကလိစဲစိၣ်ဒိၣ်မး တၢ်လီၢ်နီၢ်နီၢ်န့ၣ် ပဝဲပတအိၣ်ဘၣ်လၢထံကီၢ်ဘျုးသဝီဘၣ်, ပပာ်တ့ၢ်ဘျုးသဝီပတၢ်အိၣ်ဖှိၣ်, ပနီၢ်တၢ်အိၣ်ဖှိၣ်အိၣ်လၢသုးခိၣ်ပှၤလၢ် ဘၣ်ဆၣ်သနာ်က့ဒီး စံးဘျုးကစၢ်ယွၤလၢဖဲပအိၣ်တၢ်လီၢ်န့ၣ် အိၣ်လၢဘူးဒီးသရိာ်စိမိၤတၢ်အိၣ်ဖှိၣ်, တၢ်အိၣ်ဖှိၣ်ဖိတနီၤမ့ၢ်အိၣ်လၢသုးခိၣ်ပှၤလၢ် ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်တၢ်ဆိၣ်လၢအဂီၢ် လၢဝဲဒၣ်သ့ၣ်တဖၣ်အဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးမုၢ်မဆါတနံၤဟံၣ်ဃီအိၣ်ဒီးတၢ်ကီတၢ်ခဲ ဟံၣ်ဃီပြဿနာသ့ၣ်တဖၣ် အိၣ်စ့ၢ်ကီး, မ့တမ့ၢ်လၢတၢ်ထုကဖၣ်န့ၣ် တမ့ၢ်တၢ်လၢအညီဘၣ်. ပမ့ၢ်ကွၢ်ဖဲခရံာ်ၡမူၤအ့လးအပူၤန့ၣ် 15, 31 န့ၣ် ဖဲန့ၣ်ပာ်ဖျါန့ၢ်ဝဲ တၢ်ဟံၣ်ဖိဃီဖိတဒူၣ်လၢအဘၣ်ကွၢ်ဆၢၣ် ဘၣ်ကွၢ်ဆၢၣ်ဒီး ခီပညီန့ၣ် ဟံၣ်ဖိဃီဖိအပြဿနာ ခီဖျိလၢ တၢ်သးလီတၢ်လီတၢ်လၤသ့ၣ်တဖၣ်လီၤ. ပကဖးစဲးလီၤ. လံာ်ခံၡမူၤအလး 15 31 န့ၣ်, ဒီးဘီဒုးနၢ်စီၤတၢ်ဝံၤဒီးစံးဝဲဒၣ်, ဒီးစီၤဃံလပ့ၤသး အိၣ်ဝဲလၢပှၤအၢၣ်လီၤတၢ်အကျါ ဒီးစီၤအဘၡလိၣ်န့ၣ်လီၤ. ဒီးစီၤတၢ်ဝံၤစံးဝဲဒၣ်, ယွၤဧၢ, ဒုးကဲထီၣ်လၢ်စီၤဃံလပ့ၤသးအတၢ်ကူၣ်ဒိၣ်အသးလၢတၢ်လၢအၢၣ် လၢတၢ်ကလီကလီတက့ၢ်. မ့ၢ်ကွၢ်လံာ်စီဆှံပယီၤန့ၣ် ပကနၣ် ရှဲလၢယိၤကီၢ်မး နရာဇဝင်, ဓမ္မရာဇဝင် ဒုတိယဆောင် 15:31, ဗာရှလုန်နှင့် ဝိုင်း၍ပုန်ကန်သော လူစုထဲမှ ဟေသောဖေလလည်း ပါကြောင်းကို ဒါဝိဒ်သိကြားလျှင်၊ အို ထာဝရဘုရား, ဟေသောဖေလပေးသောအကြံကို မိုက်သောအကြံ ဖြစ်စေပါဟု ဆုတောင်းလေ၏။ စီၤဒၤဝံးလၢတၢ်အိၣ်မူပူၤန့ၣ် အဝဲမ့ၢ်ဒၣ်အဟံၣ်ဖိဃီဖိအပြဿနာ, ဟံၣ်ဖိဃီဖိဒူၣ်ဖိထၢဖိ အဖိခွါလၢအဝဲဒၣ် အဲၣ်ဒိးကဲစီၤပၤဒ်သိးလၢတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့ဒီး စီၤဒၤဝံးန့ၣ် မ့ၢ်တဲလၢဖုၣ်န့ၣ် အဖိခွါ ဒီးဖဲန့ၣ်အပှၤဟံၣ်ကူၣ်တၢ်သ့ၣ်တဖၣ် ကူၣ်ထီၣ်ထီဒါအီၤလၢ ကမၤဟးဂီၤ ကမၤသံအီၤဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢ ဘါထုကဖၣ်, ဘါထုကဖၣ်သပှၢ်ပှၢ်အဃိသတးန့ၣ် ပသ့ၣ်ညါလၢ အဖိခွါဒီးအပှၤဟံၣ်ကူၣ်တၢ်သ့ၣ်တဖၣ် အတၢ်ကူၣ်လီၤဖးလီၤန့ၣ် ဟးဂီၤဝဲခဲလၢာ်လၢတၢ်အိၣ်မူပူၤ, ဒီးအပှၤဟံၣ်ကူၣ်တၢ်တဂၤန့ၣ် ခီဖျိအကူၣ်ထီၣ်ဖးလီၤဘၣ် ခီပညီန့ၣ် အခိၣ်အနၢ် စီၤဒၤဝံးအဃိသတးန့ၣ် အဝဲဒၣ်စ့ၢ်ကီး ဘၣ်သံကွံာ်လၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. အဃိသတးတၢ်ဂ့ၢ်လၢယအဲၣ်ဒိးပာ်လီၤမုၢ်တဂီၤညါန့ၣ် ဘါထုကဖၣ်, ဘါထုကဖၣ် တၢန့ၣ် ဘါထုကဖၣ်လၢတၢ်စူၢ်တၢ်နာ်ပူၤ လၢနကဒိးန့ၢ်ဘၣ်သပှၢ်တၢၢ်တက့ၢ်. တဘျီဘျီပဘါထုကဖၣ်ဘၣ်ဆၣ်သနာ်က့ဒီး ခီပညီန့ၣ် ပတၢ်စူၢ်တၢ်နာ်တဂၢၢ်ကျၢၤဘၣ်. ပမ့ၢ်ဘါထုကဖၣ်သပှၢ်တၢၢ်လၢပတၢ်အိၣ်မူပူၤ လၢတၢ်နာ်သပှၢ်တၢၢ် ပကဘၣ်န့ၢ်သပှၢ်တၢၢ်လီၤန့ၣ် ကစၢ်ယွၤန့ၣ်ဟ့ၣ်ပှၤသပှၢ်တၢၢ်စ့ၢ်ကီးလီၤ. အဃိသတးလံာ်ယၤကိာ်အဆၢဒိၣ် 1 အဆၢဖိ 5, 6 စံးဝဲအံၤ, ဒီးသုဝဲသ့ၣ်တဂၤဂၤန့ၣ် န့ၢ်ဘၣ်တၢ်ကူၣ်သ့ တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်ဃ့လၢယွၤလၢအတၢ်ဟ့ၣ်တၢ်ညီလၢပှၤခဲလၢာ်ဒီး တဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်လီၤအီၤလီၤ. ဘၣ်ဆၣ်ဒီး မ်ဃ့တၢ်လၢတၢ်နာ်တက့ၢ်. ဆူညါတဒ် အသးသုတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤအသးဒ်ပီၣ်လဲၣ်လၢပီလၢကလံၤအူအီၤ ဒီးဟူးဝးဝဲအသိးန့ၣ်လီၤ. ပဃ့တၢ်လံ, ဘၣ်ဆၣ်သနာ်က့ဒီး ပတၢ်နာ်ကဘၣ်အိၣ်ဝဲ, ပတၢ်နာ်မ့ၢ်တအိၣ်န့ၣ် မၤသးဒ်ကလံၤအူဝဲဒၣ် ဒ်လၢပီၣ်လဲၣ်အသိးဒီး ဟူးဝးဝဲအသိးန့ၣ်လီၤ. အဃိသတးလၢပတၢ်အိၣ်မူတၢ်သမူတၢ်လဲၤခီဖျိသ့ၣ်တဖၣ်အပူၤန့ၣ် အလီၢ်လၢပဝဲဒၣ်သ့ၣ်တဖၣ် ပဃ့ ဘၣ်နာ် ဒီးကဘၣ်န့ၢ်သပှၢ်တၢၢ်, ကဘၣ်န့ၢ်ဒီးတန့ၢ်န့ၣ်တသ့ဘၣ်န့ၣ် အဝဲဒၣ်ကစၢ်ယွၤသူၣ်ကျဲၤတၢ်ပဂီၢ်လီၤ. ပမ့ၢ်ကွၢ်ဖဲလံာ်မၢ်ကူး 2:3-5 န့ၣ် ပာ်ဖျါန့ၢ်ဝဲဒၣ် ပှၤသံတခီပၤတဂၤ, ပှၤသံတခီပၤတဂၤန့ၣ် အဝဲဒၣ်န့ၣ်အိၣ်လၢလီၢ်မံခိၣ်လီၤ. ဘၣ်ဆၣ်သနာ်က့ဒီး ပှၤလွံၢ်ဂၤန့ၣ် မ့ၢ်တဲကျိာ်န့ၣ် အဝဲဒၣ်သးအိၣ် ဒီးပှၤသံတခီပၤန့ၣ် မ့တမ့ၢ်လၢပှၤသးအိၣ် မ့တအိၣ်လၢပှၤမၤစၢၤန့ၣ် မၤမနုၤမးတဘၣ်. ဘၣ်ဆၣ်သနာ်က့ဒီး ပှၤလွံၢ်ဂၤန့ၣ် အဝဲဒၣ်သ့ၣ်တဖၣ်လၢတၢ်သးတဖျၢၣ်ဃီ လၢတၢ်နာ်တမံၤဃီအပူၤန့ၣ် အဝဲဒၣ်သးယိာ်ဝဲဒၣ် ပှၤသံတခီပၤတဂၤန့ၣ် ဆူကစၢ်ယ့ၣ်ၡူးခရံာ်အိၣ်, ဒီးတုၤမ့ၢ်လဲၤလၢကစၢ်ယ့ၣ်ၡူးခရံာ်အိၣ်န့ၣ်ဒီး ပှၤအါဂီၢ်ဝဲတုၤဒၣ်လဲာ်န့ၣ် ဝဲထဲန့ၣ်မး ကလဲၤဝဲဒ်သိးခဲအံၤန့ၣ် ကလဲၤဝဲတမ့ၢ်တၢ်ညီဘၣ်. အဃိသတးန့ၣ် အဝဲဒၣ်သ့ၣ်တဖၣ်န့ၣ် ထီၣ်လၢ မ့ၢ်တဲပကျိာ်ကဲထီၣ်တဖီခိၣ် ဒီးခီပညီအိးထီၣ် ခီပညီန့ၣ် ဟံၣ်ခိၣ်, ဒီးစဲးလီၤဝဲဒၣ်ပှၤသံတခီပၤန့ၣ်လီၤ. အဝဲဒၣ်သ့ၣ်တဖၣ်ပှၤလံၤဂီၤန့ၣ် အဝဲဒၣ်သ့ၣ်တဖၣ် နာ်သပှၢ်တၢၢ်လၢ ပှၤန့ၣ် ပှၤသံတခီပၤတဂၤအံၤန့ၣ် မ့ၢ်စဲးလီၤလၢကစၢ်ယ့ၣ်ၡူးခရံာ်န့ၣ် ကဘၣ်ဘျါ ဒ်န့ၣ်အသိးန့ၣ် ပှၤသံတခီပၤစ့ၢ်ကီး အဝဲဒၣ်သ့ၣ်တဖၣ်န့ၣ် မ့ၢ်ထံၣ်လိာ်သးကစၢ်ယ့ၣ်ၡူး ကဘၣ်ဘျါသပှၢ်တၢၢ်ဝဲနာ်ဝဲလီၤ. မ့ၢ်တဲလၢဖုၣ်န့ၣ် တုၤမ့ၢ်ကစၢ်ယ့ၣ်ၡူးခရံာ် ထံၣ်အဝဲသ့ၣ်အတၢ်နာ်ဒီးစံးဘၣ်အီၤ, ပှၤသံကီတပၤန့ၣ် ဖိဧၢ, တၢ်နာ် က့ၤခီက့ၤ, တၢ်သ့ၣ်တဖၣ်န့ၣ်ပျၢ်ဒံး ပမ့ၢ်ကွၢ်န့ၣ် အဝဲဒၣ်သ့ၣ်တဖၣ်တမ့ၢ်တဂၤဘၣ်. မ့မ့ၢ်လွံၢ်ဂၤ, ဃုာ်ဒီးသ့ၣ်တဖၣ်လၢပှၤယဲၢ်ဂၤန့ၣ် လၢတၢ်နာ်တမံၤဃီအပူၤန့ၣ် အဝဲဒၣ်သ့ၣ်ပာ်ဖှိၣ်သးအဃိသတးန့ၣ် ပှၤသံတခီပၤန့ၣ် အဝဲဒၣ်ဘျါက့ၤဝဲဒၣ်စ့ၢ်ကီးလီၤ. မ့ၢ်ကွၢ်ဝဲခံစီၤပၤအဆၢဒိၣ် 21 တုၤ 6 န့ၣ် ဖဲန့ၣ်ပာ်ဖျါန့ၢ်ဝဲဒၣ် ဘၣ်ဃးဒီးစီၤစကံယၤလီၤ. စီၤစကံယၤန့ၣ် တုၤမ့ၢ်နၢ်ဟူဝဲလၢ ဝံတၢ်တဲဘၣ်အီၤ, ဝံတဲဘၣ်လီၤန့ၣ် နၤဝဲန့ၣ် နကသံလီၤ. တုၤမ့ၢ်ဝံယၡါယၤတဲအီၤလၢ နကသံလီၤန့ၣ် မ့မ့ၢ်ယၤ သ့ၣ်နီၣ်ဒီးတခွါမုၣ်န့ၣ် အဝဲဒၣ် အခီပညီလဲၤပျးအသးအခိၣ်သၣ်ဃံဖဲန့ၣ်အတဲအိၣ် ပှၤတတဲအီၤဘၣ်, ဘၣ်ဆၣ်နာ်က့ဒီး ပှၤတဲအီၤဒီပုၢ်ဝဲၢ်လၢ ပှၤဝဲနာ်က့န့ၣ် ကဘၣ်အိၣ်မူလၢ 6 လါလီၤ. ဒီး 6 လါဖီလာ်သံစ့ၢ်ကီးလီၤ. ယနီၢ်ကစၢ်ဒၣ်ခဲအံၤန့ၣ် ယိၤတၢ်ဂံၢ်စၢ်ဘါစၢ်, ဘၣ်ဆၣ်ဝံတဲအသရၣ်သ့လၢ နသူၣ်ဒီး ခီပညီနကၠီကးန့ၣ် တယံာ်ဘၣ်နကဘၣ်သံလီၤ. ဘၣ်လၢ ကတပျၢ်ယဂီၢ်, ဘၣ်ဆၣ်နာ်က့ဒီး ပှၤတတဲယၤဘၣ်, ပှၤတဲလီၤနတၢ်န့ၣ် က့ၤဒီးတသဲလံ, အီၣ်ဆဲးအီကသံၣ်. လၢတၢ်လၢယအဲၣ်ဒိးတဲယၤန့ၣ် စီၤစကံယၤန့ၣ် အဝဲဒၣ်တုၤမ့ၢ်နၢ်ဝဲလၢ ဝံယၡါယၤတဲအီၤလၢနကသံ အဝဲဒၣ် ဟးဃီၤသးလၢတၢ်ဒုးဘၣ် ဘါထုကဖၣ် ပဝဲသ့ၣ်တဖၣ်လၢပတၢ်အိၣ်မူတဘျီန့ၣ် ပတဃ့ၢ်သု ပဃ့ၢ်ဆူ ပမ့ၢ်န့ၣ် ပှၤကညီအိၣ်, စီၤစကံယၤန့ၣ် အဝဲဒၣ် တဃ့ၢ်ဆူပှၤကညီဘၣ်, မ့ၢ်ဃ့ၢ်ဆူကစၢ်ယွၤဘါထုကဖၣ် ဒီးမဲာ်ထံမဲာ်နိလၢသူၣ်ဒီဖျၢၣ်သးဒီဖျၢၣ်အဃိသတးန့ၣ် မ့ၢ်တဲလၢဖုၣ်န့ၣ် အဝဲဒၣ်န့ၣ် ကစၢ်ယွၤဟ့ၣ်အါထီၣ်တၢ်ခွဲးတၢ်ယာ် ဒီးကစၢ်ယွၤပာ်မူထီၣ်လၢခံဆံန့ၣ်လီၤ. ပမ့ၢ်ကွၢ် အဝဲဒၣ်အတၢ်ထုကဖၣ်န့ၣ် ဘါထုကဖၣ်သပှၢ်ပှၢ် လၢတၢ်သူၣ်အိၣ်သးအိၣ်သပှၢ်တၢၢ်, ဘါထုကဖၣ်သူၣ်ဒီဖျၢၣ်သးဒီဖျၢၣ်, ဘါထုကဖၣ်လၢမဲာ်ထံမဲာ်နိ သူၣ်ကၢ်သးလီၤ ပှၤကဲသပှၢ်တၢၢ်အဃိသတးန့ၣ် အဝဲဒၣ်ကစၢ်ယွၤမၤလၢထီၣ်ပှီၢ်ထီၣ်က့ၤ အတၢ်လိၣ်ဘၣ်အတၢ်တိာ်ပာ်သ့ၣ်တဖၣ်လီၤ. ပမ့ၢ်ကွၢ်ဖဲ 1 စီၤပၤ 15 အဆၢဒိၣ် 17, 19, 22 န့ၣ် ပာ်ဖျါန့ၢ်ပဝဲဒၣ်သ့ၣ်တဖၣ်လၢ ဖိသၣ်တဂၤန့ၣ် အဝဲဒၣ်အိၣ်တဆူၣ်ဘၣ်. အိၣ်တဆူၣ်အဃိသတးန့ၣ် အမိၢ်န့ၣ်အိၣ်ဒီးတၢ်ဘၣ်ဘီသ့ၣ်တဖၣ်, ဖဲန့ၣ်န့ၣ် အဝဲဒၣ် ဟ့ၣ်ခီဆူစီၤအ့လံယၤအိၣ်ဒီး ဖဲန့ၣ် စီၤအ့လံယၤဘါထုကဖၣ်, စီၤအ့လံယၤတဲာ်လီၤလၢကတဲာ်ဖီခိၣ်ဒီး အဝဲဒၣ်ပာ်လီၤသးလၢဖီခိၣ် ဘါထုကဖၣ် သပှၢ်ပှၢ်, ဒီးဖဲန့ၣ်န့ၣ် ဖိသၣ်အသးန့ၣ်ဟဲက့ၤထီၣ်က့ၤဝဲလီၤ, မူထီၣ်က့ၤဝဲလီၤ. တၢ်လၢယအဲၣ်ဒိးတဲန့ၣ် မုၢ်မဆါတနံၤအံၤလၢပတၢ်အိၣ်မူပူၤန့ၣ် အလီၢ်လၢပဝဲဒၣ်သ့ၣ်တဖၣ် ပကဘၣ်အဲၣ်ဘါထုကဖၣ်အါထီၣ်ထီၣ်လၢပတၢ်အိၣ်မူပူၤ, ဒီးတုၤမ့ၢ်ပဘါထုကဖၣ်သပှၢ်ပှၢ်န့ၣ် ကစၢ်ယွၤကသူၣ်ထီၣ်တၢ်လၢပဂီၢ်အဂ့ၤကတၢၢ် လၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. ဒီးစးလၢ ယ ဘါထုကဖၣ်လၢ ဒ်သိးဒီး ခီပညီန့ၣ် 2026 န့ၣ် ယအဲၣ်ဒိး က့ၤအိၣ်လၢဟံၣ်ဃီဒူသဝီ ဟးအိၣ်လၢပှၤဒူသဝီတပျီၤဘၣ်. ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ် လၢကစၢ်သူၣ်ကျဲတၢ်လီၤ. ဘၣ်ဆၣ်သနာ်က့ဒီး ယနီၢ်စံးဘျုးကစၢ်ယွၤ, ယမ့ၢ်တက့ၤအိၣ်ဘၣ်လၢဟံၣ်ဃီဒူသဝီဘၣ်ဆၣ်ဖဲအိၣ်တၢ်လီၢ်န့ၣ် ခီပညီန့ၣ် အရ့လိာ်မုာ်သးကစၢ်ယွၤ, ဒီးတၢ်အိၣ်ဖှိၣ်သ့ၣ်တဖၣ် ဘူၣ်ထီၣ်ဘါထီၣ်ယွၤ အမ့ၢ်တၢ်ဆိၣ်ဂ့ၤအဂီၢ်, ကါဒံးဘၣ်တအိၣ်ခါန့ၣ် မ့ၢ်ကန့ၣ် နီၢ်စၢ်လၢ ယက့ၤ ဒီး ပာ်ဘါသကိးယွၤဒီးတၢ်အိၣ်ဖှိၣ်ဖိသ့ၣ်တဖၣ် ဒီးပျီလီၤ. က့ၤဒီးဘါသကိးယွၤ ဒီး ဘါယွၤတဘျီဘျီန့ၣ် တဘျီန့ၣ် ယမ့ၢ်က့ၤတဘျီဒီး ခီပညီန့ၣ် ကဘီယူၤဟဲ ဒီးတ့ၢ်လီၤဖုဖးဒိၣ်, ယက့ၤခံဘျီသၢဘျီလွံၢ်ဘျီ ယတခွါတဲ နဲနမ့ၢ်ဟဲက့ၤမး, နဟဲက့ၤကွဲဃုာ်ဒီးကဘီယူၤလီၤ. ယတဲအီၤတမံၤအီၤဘၣ် ဒီးတၢ်ဘၣ်သ့ၣ်ဘၣ်တီလီၤ. ယတဲအခါလၢယတၢ်က့ၤယတၢ်သံ, ဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး, တၢ်အံၤအဲၣ်ဒိးတဲန့ၣ်, ယတၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်ဆၣ်နာ်က့ဒီး, ကစၢ်ယွၤဟ့ၣ်ခွဲးဟ့ၣ်ယာ်ယၤလၢ ကဟးဘၣ်လၢဖိဒံကျါ, ဟးလၢသကိးပှၤလၢ်, တၢ်တ့တၢ်ဖျီ, တဘျီန့ၣ်တၢ်ဖျီတခါန့ၣ်, ခီပညီန့ၣ် အဝးနံၤနံၤ ခီပညီန့ၣ် အီၣ်ဃီပီၣ်ယိလီၤ. အီၣ်ဝံၤလီၤဘၣ်ခွါနၤခွံနၤဒီး, ကျိဖးဒိၣ်လီၤလီၤ, ကျိဖးဒိၣ်လီၤလီၤ, ဒီးခီန့ၣ် တၢ်မံၤပိာ်မုၣ်အပၢ်တဲ, ဖါတံၢ်, လဲၤလီၤဘၣ်သုပှၤခဲမုၢ်ဆ့ၣ်မး, ခဲမုၢ်ဆ့ၣ်မးန့ၣ် ကလဲၤအိၣ်နၤ, တ့လီၤ မ့တမ့ၢ် အိၣ်ဝဲလီၤဒ်နၤန့ၣ်, ဒီးလဲၤလၢပှၤလီၤ. အကီတနၤ ကဘီယူၤတ့ၢ်လီၤတဘျီဃီ, နကနၣ်ဘီန့ၣ်, ပှၤစိာ်ဒီးတၢ်အိၣ်တၢ်ကွဲထီၣ်ညါဆူပှၤပူၤ ယဒွးလၢတၢ်ဝဲအံၤန့ၣ်, ပှၤပူၤဒ် ထီၣ်ညါ 100 ဒ်နစံးဘီလၢ်သၢ, ဘၣ်ဆၣ်နာ်က့ဒီး ထီၣ်ညါ 100 တလၢဘၣ်, ပှၤဘၣ်ပိာ်အါထီၣ်လီၤ. တၢ်လၢယအဲၣ်ဒိးတဲန့ၣ်, ပထံၣ်ဘၣ်လၢဖိပလံၤသ့ၣ်တဖၣ် အိၣ်လၢသကိးပှၤလၢ်ပူၤဘၣ်ဆၣ်အဲၣ်ယွၤ, ပျံၤယွၤဘါထုကဖၣ်ဖိန့ၣ်, မ့ၢ်ဘၣ်လဲၤခီဖျိဒီးဟီၣ်ခိၣ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး, ကစၢ်ယွၤအဲၣ်အီၤ, တၢ်စူးခီဖျိဝဲဒၣ်တဖၣ် တၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. အဃိသတးတၢ်လၢယအဲၣ်ဒိးတဲန့ၣ်, အလီၢ်လၢပဝဲဒၣ်သ့ၣ်တဖၣ် ပဘါထုကဖၣ်, ဒီးပကဘါထုကဖၣ်လၢတၢ်စူၢ်တၢ်နာ်သပှၢ်တၢၢ်ဒီး, ပဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်လီၤ. ခံထံၣ်တထံၣ်န့ၣ်, ဘါထုကဖၣ်အဃိဒီး ဘါထုကဖၣ်အဃိဒီး န့ၢ်ဘၣ်ဒီးသ့ၣ်ညါစံးဘျုးယွၤ, ပဘါထုကဖၣ်, တုၤမ့ၢ်ပဒိးန့ၢ်ဘၣ်ဒီး အလီၢ်လၢပဝဲဒၣ်သ့ၣ်တဖၣ် ပကဘၣ်သ့စံးဘျုးကစၢ်လၢပတၢ်အိၣ်မူပူၤလီၤ. ထါစံးပတြၢၤ 103 တဲဘၣ်ပှဲၤလီၤ, ယသးဧၢ စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤ စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးစံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတၢ်ပနီၣ်နီတမံၤတက့ၢ်. အလီၢ်လၢပဝဲဒၣ်တဖၣ်လၢပတၢ်အိၣ်မူပူၤန့ၣ် တၢ်လၢပလီၢ်ကီသ့ၣ်တဖၣ်ပဒိးန့ၢ်ဘၣ်လီၤန့ၣ် ပသ့တသးပ့ၤနီၣ်စံးဘျုးကစၢ်လၢ ပတၢ်အိၣ်မူလၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤန့ၣ် မ့ၢ်ဘျီတၢ်လၢပလီၢ်ကီသ့ၣ်တဖၣ် ပဒိးန့ၢ်ဘၣ်လီၤန့ၣ် ပသးပ့ၤနီၣ်ကစံးဘျုးကစၢ်ယွၤန့ၣ် ပသးပ့ၤနီၣ်လီၤ. တမ့ၢ်တတဲလၢကစၢ်မ့ၢ်လီၤ ပှၤဟ့ၣ်ဝဲတၢ်လံ တဘျီလၢ ပကတဲအီၤတၢ်ဘျုးဒၣ်လဲာ်လၢပတၢ်ခိၣ်န့ၣ် ပတဲတချုးဘၣ် ခီဖျိပသးခုဒီး ပဒိးန့ၢ်ဘၣ်အဃိလီၤ. အဃိသတး အလီၢ်လၢပဝဲဒၣ်သ့ၣ်တဖၣ် တၢ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ် အလီၢ်လၢပကဘၣ်သ့စံးဘျုးကစၢ်ယွၤ လၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. အဃိသတး ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 17 အဆၢဖိ 19 န့ၣ် 11, 12 န့ၣ် ပာ်ဖျါန့ၢ်ပဝဲဒၣ်သ့ၣ်တဖၣ်လၢ ပှၤဘၣ်တၢ်ဆၢ 12 ဂၤလီၤ. ပှၤဘၣ်တၢ်ဆၢ 12 ဂၤန့ၣ် အဝဲဒၣ်သ့ၣ်တဖၣ်န့ၣ် ဖဲလၢထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ် ကိးပသူထီၣ် လၢအတၢ်ကမၤစၢၤအီၤလီၤ. ပှၤ 12 ဂၤန့ၣ် အိၣ်လၢဘၣ်တၢ်ဆါအၢ, ဒီးဖဲလၢကစၢ်ယ့ၣ်ၡူးခရံာ် ထံၣ်ကစၢ်ယ့ၣ်ၡူးခရံာ်လၢအတၢ်ကမၤစၢၤအီၤလီၤ. အဝဲဒၣ်သ့ၣ်တဖၣ်ကိးထီၣ်လၢ ပှၤကမၤစၢၤအီၤ, ကစၢ်ယ့ၣ်ၡူးခရံာ်မၤစၢၤအီၤ, ဒီးဖဲန့ၣ်ကစၢ်ယ့ၣ်ၡူးခရံာ်လဲၤဒုးနဲၣ်ဒၣ်ပှၤကလုာ်တၢ်ဒိၣ်တက့ၢ်. ဒီးအဝဲဒၣ်လဲၤလီၤ. လဲၤတဆီဘၣ်တဆီဒီး ကွၢ်လီၤက့ၤတၢ်သ့ၣ်ဒၣ်ကဆီလီၤ. ဒီးကျါတဂၤန့ၣ် ထံၣ်ဝဲလၢဝဲဒၣ်ကဆီထီၣ်ဃံဒီးဟဲက့ၤဒီး ဃုာ်လီၤပှီၢ်သးဒီးစံးဘျုးစံးဖှိၣ်စံးထီၣ်ပတြၢၤက့ၤ တၢ်လၢတၢ်မူပူၤလီၤ. ဒီးတၢ်ဒီးပှၤ ခွံဂၤန့ၣ်လဲၤဖဲလဲၣ်, ပှၤကစံးထီၣ်ပတြၢၤအိၣ်ထဲပှၤတကိးပူၤတဂၤလီၤ. အဃိသတးလၢပတၢ်အိၣ်မူပူၤန့ၣ် တၢ်လၢယအဲၣ်ဒိးတဲန့ၣ် ဖဲလၢပလီၢ်ကီန့ၣ် ပဃ့လၢသူၣ်လၢသးဘၣ်ဆၣ်နာ်က့ဒီး တုၤမ့ၢ်ပဒိးန့ၢ်လီၤန့ၣ် ခီဖျိန့ၣ် တၢ်လၢပကစံးဘျုးကစၢ်န့ၣ်တအိၣ်စ့ၢ်ကီးဘၣ်. အဃိသတးမ့ၢ်ကွၢ်ပှၤဘၣ်တၢ်ဆၢ 12 ဂၤန့ၣ် ပှၤလၢအသ့စံးဘျုးအိၣ်ထဲတဂၤလီၤ. ပှၤခွံဂၤန့ၣ် အဝဲဒၣ်သ့ၣ်တဖၣ် ဒိးန့ၢ်ဘၣ်သးခုဒီး သးပ့ၤနီၣ်ကစံးဘျုးကစၢ်လၢ တၢ်သမူတၢ်လဲၤခီဖျိသ့ၣ်တဖၣ်အပူၤလီၤ. ခံထီၣ်တီၤန့ၣ် လံာ်မၤတၢ် 16:22 န့ၣ် ဒီးတုၤ 31 န့ၣ် တဖးလဲၣ်ဘၣ်. ဖဲန့ၣ်ပာ်ဖျါန့ၢ်ဝဲပဝဲဒၣ်သ့ၣ်တဖၣ်လၢ ဘၣ်ဃးဒီး စီၤပီလူးစီၤစံလၤအဂ့ၢ်လီၤ. စီၤပီလူးစီၤစံလၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်တၢ်ဖှီၣ်တၢ်စဲ လၢအဝဲဒၣ်သ့ၣ်တဖၣ်တၢ်မူပူၤ, ဒီးအဝဲဒၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်န့ၣ် တမ့ၢ်လၢ ခီပညီန့ၣ် အစံးဘှါယံပြဿနာဘၣ်. တမ့ၢ်လၢဟံၣ်ဃီဘၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ခီဖျိစံၣ်တဲၤတဲလီၤတၢ်ဂ့ၢ်တၢ်ကျိၤလီၤ. ပဝဲလၢမုၢ်မဆါတနံၤညါအံၤန့ၣ် ပဝဲ ပတၢ်တုၤလၢပကတဲတၢ်သးခုကစီၣ် တဲထီၣ်ထီၣ်က့ၤတဘျီ လၢပလဲၤထီၣ်တၢ်မၤလၢဝ့ၢ်တကူၣ် တၢ်လၢနညိလၢ တဲဘၣ်ပဝဲဒၣ် တၢ်သးခုကစီၣ်မဲာ်သကိးမဲာ် ပကလဲၤလၢဖီကြၢး ပတဲဘၣ်တဲန့ၣ် ပတၢ်တုၤ ဒီးဖဲန့ၣ် ပသးဒိၣ်တဲဝဲ ပတၢ်တုၤလီၤတအိၣ်ဘၣ်, ပတၢ်တုၤလီၤတအိၣ်ဘၣ်. အဃိသတး ပမ့ၢ်ကွၢ်စီၤပီလူးစီၤစံလၤ အဝဲဒၣ်သ့ၣ်တဖၣ် အတၢ်တတုၤအဃိသတးန့ၣ် အဝဲဒၣ်သ့ၣ်တဖၣ်န့ၣ် ဘၣ်တၢ်ဖီၣ်, ဘၣ်တၢ်ဆှၢ, ဘၣ်တၢ်တီၢ်, ဒီးဘၣ်တၢ်ပၢနုာ်အဃိာ်ပူၤ ဒီးအိၣ်လၢဃိာ်ပူၤန့ၣ် တအိၣ်ဒီးတၢ်သူၣ်အုးသးအုးဘၣ်. မ့မ့ၢ်ပဝဲ ပမ့ၢ်ဘၣ်ကွၢ်ဆၢၣ်တၢ်ကီတၢ်ခဲန့ၣ် ပသးဘၣ်တံာ်တာ်လီၤ. ပမဲာ်လီၤတီၢ်ပှၤလီၤ. ဘၣ်ဆၣ်သနာ်က့ဒီး စီၤပီလူးဘၣ်ကွၢ်ဆၢၣ်မဲာ်တၢ်, အိၣ်လၢဃိာ်ပူၤဘၣ်ဆၣ်သနာ်က့ဒီး ဘၣ်တၢ်တီၢ်ဘၣ်ဆၣ်သနာ်က့ဒီး အမဲာ်တလီၤတပှၤဘၣ်, တအိၣ်တၢ်သူၣ်အုးသးအုးဘၣ်. မ့မ့ၢ်တခီန့ၣ် အဝဲဒၣ်သ့ၣ်တဖၣ်အိၣ်ဒီး ဘါထုကဖၣ် ဒီးစံးထီၣ်ပတြၢၤကစၢ်ယွၤလၢတၢ်အိၣ်မူပူၤလီၤ. အဃိသတးလၢပတၢ်အိၣ်မူပူၤစ့ၢ်ကီးန့ၣ် အလီၢ်လၢပဝဲဒၣ်သ့ၣ်တဖၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် ပကဘၣ်စံးဘျုးကစၢ်ယွၤအါအါ, ပကဘၣ်သးစံးထီၣ်ပတြၢၤကစၢ်အါလၢပတၢ်အိၣ်မူပူၤလီၤ. ယသ့ၣ်နီၣ်ထီၣ် တၢ်ဘၣ်ယၤတမုာ်, တၢ်ဘၣ်ယၤတမုာ်လီၤ. ဒီးယအိၣ်ဒီး အိၣ်သၢဂၤ လံာ်ခီဖိတဂၤ ဒီးဖုၣ်ဒူတဂၤ, ဘီခီန့ၣ် ပှၤတအိၣ်ဒီးနီတဂၤဘၣ်. ယကွၢ်လၢကျဲပူၤလီၤ. ယသးဝံၣ်ကိးမသူတၢ်, ယွၤက့ၤကွၢ်ကဲဒ်တၢ်ပျၢ်, ယသးဝံၣ်, ယသးဝံၣ်ကွၢ်လီၤသး ဒီးယအိၣ်တဂၤလီၤမးန့ၣ်, ပအိၣ်တဂၤန့ၣ် သးဝံၣ်, သးဝံၣ်ဘါထုကဖၣ် ခီဖျိယသးဝံၣ်ဘါထုကဖၣ်အဃိန့ၣ် လၢတၢ်န့ၣ် ယသးန့ၣ်ဖှံလီၤ လၢတၢ်အိၣ်မူပူၤလီၤ. တၢ်လၢယအဲၣ်ဒိးတဲန့ၣ် လၢပတၢ်သမူတၢ်လဲၤခီဖျိသ့ၣ်တဖၣ်အပူၤန့ၣ် စီၤပီလူးစီၤစံလၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဆၣ်သနာ်က့ဒီး လၢဃိာ်န့ၣ် ဘါထုကဖၣ် စံးထီၣ်ပတြၢၤကစၢ်အဃိသတးန့ၣ် ဟီၣ်ခိၣ်ဝါစဲစိး ဒီးဃိာ်သရဲးအိးထီၣ်သး ဒီးပှၤလၢဘၣ်တၢ်ဖီၣ်ဆှၢသ့ၣ်တဖၣ်န့ၣ် လီၤဃုာ်ဘၣ်ဆၣ်သနာ်က့ဒီး အဝဲဒၣ်သ့ၣ်တဖၣ်န့ၣ် လၢတၢ်အိၣ်မူပူၤန့ၣ် ပမ့ၢ်မ့ၢ်ပှၤသ့ၣ်တဖၣ်လၢအပာ်ဒိၣ်ယွၤအဃိသတး ကစၢ်မၤတၢ်လၢအဂီၢ်လီၤ. ဒီးပကထံၣ်ဘၣ်ဖဲန့ၣ်န့ၣ် ပှၤဃိာ်ဒိၣ်တဂၤန့ၣ် တုၤမ့ၢ်သ့ၣ်ညါလၢ ဃိာ်တအိးထီၣ်န့ၣ် တဘျီညါအံၤ ပှၤဃ့ၢ်ဆွါလၢအသး သးကမၤသံလီၤသး ဘၣ်ဆၣ်သနာ်က့ဒီး စီၤပီလူးစံးဘၣ်အီၤ မၤအလီၤနသးတဂ့ၤ ပှၤအိၣ်ဖျဲၣ်လဲၣ်လီၤ. ဒီးဖဲန့ၣ်န့ၣ် အဝဲဒၣ် ဟံးဒီးမုၢ်ဒၢ လဲၤဃ့ၢ်နုာ်ဆူတၢ်အီၣ်ဒီးကွၢ်အီၤ ပှၤအိၣ်ဖျဲၣ်လဲၣ်လီၤမးန့ၣ် ဒီးကိးဒီးစီၤပီလူးစီၤလဲၤကိးဒီးဖဲန့ၣ်န့ၣ် မ့ၢ်တဲလၢဖုၣ်န့ၣ်ဒီး ဟံၣ်ဖိဃီဖိတဲလဲၣ် ဒ်သိးပကန့ၢ်ဘၣ်တၢ်အုၣ်က့ၤအီၤန့ၣ် ယဘၣ်မၤဒ်လဲၣ်. မ့ၢ်တဲလၢဖုၣ်န့ၣ် ခီဖျိလၢ စီၤပီလူးစီၤစံလၤ အဝဲဒၣ်တဖၣ်အိၣ်လၢဃိာ်ပူၤ ဘၣ်ဆၣ်သနာ်က့ဒီး ခီဖျိလၢမၤတၢ်သးခုကစီၣ် ဘါထုကဖၣ်စံးထီၣ်ပတြၢၤကစၢ်အဃိန့ၣ် ဟံၣ်ဖိဃီဖိသ့ၣ်တဖၣ် ဒိးန့ၢ်က့ၤတၢ်အုၣ်က့ၤခီၣ်က့ၤလီၤ. တၢ်လၢယအဲၣ်ဒိးတဲန့ၣ် လၢပတၢ်သမူတၢ်လဲၤ ပဘါထုကဖၣ်, ဒီးဘါထုကဖၣ်တုၤဒိၣ်ဒီးပလီၢ်လၢပဘၣ်စံးဘျုးကစၢ်လီၤ. နီၢ်စၤရဝဲ အပူၤကွံာ်တနွံခံနံၣ်လီၤ. ယလဲၤဘၣ်လၢတီယၢယၤက့ၤလီၤဒီး တၢ်ဘၣ်တမုာ်ဘၣ်. တၢ်ဘၣ်တမုာ်လဲၤပျးသးတဘျီဘၣ်တဘျီ, တဘျီဘၣ်တဘျီ, ဒီးတစ့အိၣ်ထီၣ်လၢတကလးဒီး နွံ, ခီပညီန့ၣ် ယမနွံပီၢ်လီၤ. ယမနွံပီၢ် ယမ့ၢ်လၢပှဲၤကတံၢ်တကးန့ၣ် တကလးအံၤတၢ်ကစီလီၤ. ဒီးတၢ်မိၣ်အီၣ်ပသ့ၣ်သး ခီပညီန့ၣ် စပံးသးမး, ယထါပျဲၢ်ထံထီၣ်ဝဲ ဒီးယစ့အိၣ်ယဲၢ်မၢဒီးနွံပီၢ်န့ၣ် ယမ့ၢ်လဲၤပှ့ၤစပံးသးဒီး ဒီးယခိးလၢအတကံၢ်န့ၣ် ယကပှ့ၤ ခီပညီန့ၣ် စကမ့ၢ်န့ၣ် တမ့ၢ်ကအိၣ်ဘၣ်. နီၢ်က့န့ၣ် ယဘါထုကဖၣ်လီၤကစၢ်ယွၤ, နမ့ၢ်ကစၢ်လၢအထူးတီၤ နစ့အိၣ်ပှဲၤ, နမ့ၢ်ယၤန့ၣ်လီၤ. ဒီးယဘါထုကဖၣ် ဒီးမ့ၢ်တဲလၢဖုၣ်န့ၣ် ယစ့ယမၢန့ၣ် ခီဖျိတၢ်မိၣ်အီၣ်တၢ်စပံးသးဝဲ ယမ့ၢ်လၢပှ့ၤ ဒီးယအီၣ်ဘဲဒိၣ်မး, ဒီးယအီၣ်ဘဲ, ဒီးစ့န့ၣ်အိၣ်ထီၣ်နွံပီၢ်လီၤ. ဘၣ်ဆၣ်သနာ်က့ဒီး ယဘါထုကဖၣ်သကိးပှၤ, ဒီးလၢဆိကမိၣ်တသပှၢ်သးအပူၤန့ၣ် ယဘုဘ့တမံၤဒီးဟဲလၢယအိၣ်, အဝဲဒၣ်ဟဲပှ့ၤကသံၣ်ပူၤဒုၣ်ဒၢ, ဒီးဟဲစိာ်န့ၢ်အစ့ဃီကလး, အဝဲအံၤန့ၣ်တၢ် ယဆိကမိၣ်လၢတၢ်ကဟဲဟံးနၤ, ယတၢ်ဟံးနၤခဲလၢာ် နမ့ၢ်လဲၤပျးနတၢ်လၢစ့ခါမး, နစ့ကလိာ်ဖဲန့ၣ် ဘၣ်ဆၣ်သနာ်က့ဒီး လၢလီၤဂာ်အံၤ နစ့တအိၣ်ဝဲဒၣ်ယဟဲဟံးနၤ, တဘျီဃီယသးခု, ဒီးစံးဘျုးကစၢ်ယွၤ တၢ်သမူတၢ်လဲၤခီဖျိသ့ၣ်တဖၣ်အဃိလီၤ. အဃိသတးလၢပတၢ်အိၣ်မူပူၤန့ၣ် ပမ့ၢ်ဘၣ်လဲၤခီဖျိလၢဟီၣ်ခိၣ်အလွဲၢ် တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး ကစၢ်ယွၤလၢပစူၢ်က့ၤနာ်က့ၤတဂၤန့ၣ် အဝဲဒၣ်မ့ၢ်ပှၤအဲၣ်ပှၤ, ဒီးတၢ်လၢပလိၣ်ဘၣ်သ့ၣ်တဖၣ်န့ၣ် အဝဲဒၣ်န့ၣ်တဃၣ်ဒိၣ်ချၢသးဘၣ်, အဝဲဒၣ်မၤလၢပှဲၤန့ၢ်ပှဲၤတၢ်သ့ၣ်တဖၣ် လၢပတၢ်အိၣ်မူလၢသးသမူတၢ်လဲၤခီဖျိသ့ၣ်တဖၣ်အပူၤလီၤ. မ်တမံၤန့ၣ် ပဝဲဒၣ်တဖၣ်လၢပတၢ်အိၣ်မူန့ၣ် ခီဖျိကစၢ်ယွၤအတၢ်မၤဂ့ၤန့ၣ် ပသုတသးပ့ၤနီၣ်အီၤတဂ့ၤ. မ့ၢ်တခီန့ၣ် ပကသ့စံးဘျုးအီၤလၢပတၢ်အိၣ်မူအလီၢ်စ့ၢ်ကီးလီၤ. မ့ၢ်ကွၢ်ဖဲထါစံးထီၣ် 117 ဆၢဖိ 10, စံးထီၣ်ပတြၢၤယွၤတက့ၢ်. ပှၤကိးဂၤဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, အဘျုးအဖှိၣ်လၢဖီခိၣ်ဒိၣ်မးလီၤ. ဒီးယွၤတၢ်မ့ၢ်တၢ်တီအိၣ်ဆိးလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. အလီၢ်လၢပဝဲဒၣ်သ့ၣ်တဖၣ် ပဘၣ်စံးထီၣ် ထါစံးထီၣ် 118 ဆၢဖိ 10, စံးထီၣ်ပတြၢၤယွၤတက့ၢ် ဒ်ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်ဝဲလီၤထူလီၤယိာ်လီၤ. အဃိသတးလၢမုၢ်တဂီၤညါအံၤန့ၣ် တၢ်ဂ့ၢ်စံးဘါထုကဖၣ်, ဘါထုကဖၣ်လၢတၢ်စူၢ်တၢ်နာ်အပူၤလၢနကဒိးန့ၢ်ဘၣ်သကိးသ့ၣ်တက့ၢ်. မ့ၢ်ဘါထုကဖၣ်အဃိဒီး တုၤမ့ၢ်ဒိးန့ၢ်ဘၣ်ဒီး ယကဘၣ်သ့ၣ်ညါစံးဘျုးယွၤအါတက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဝဲကိးဂၤတက့ၢ်. မ်တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးဘၣ်ပတံၤသရၣ်လၢဟ့ၣ်ခီဟ့ၣ်နီၤပှၤ လၢကစၢ်ကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤအဃိလီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပပၢ် ကိးဒံနီၢ်ဂၤဒဲး လၢတၢ်မၤသကိးတၢ် လၢ ဆၢကတီၢ်နၣ်ရံၣ်အံၤ, တၢ်ဒိၣ်ကတၢၢ်ဒုးပစံးဘျုးကစၢ်ယွၤလၢအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါလီၤ. ဒီးတနံၤညါအံၤပသးခုစံးဘျုးကစၢ်ယွၤ လၢကစၢ်ဟ့ၣ်ပှၤတၢ်မူအသါကတဲာ်ကတီၤန့ၢ်ပှၤတၢ်ဆၢကတီၢ်, ဒီးပထံၣ်လိာ်သကိးဘၣ်ပသး, ပဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ လၢတကတီၢ်နၣ်ရံၣ်ခဲအံၤ, ပဒိးန့ၢ်သးတၢ်ဂံၢ်တၢ်ဘါလၢပကလဲၤခီဖျိသကိးလၢမုၢ်တနံၤအံၤတၢ်လဲၤ အဃိဒီးစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ဒီးအခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤလၢတၢ်ထုကဖၣ်အဆၢကတီၢ်န့ၣ် ပှၤလၢကဃ့ဘါထုကဖၣ်တၢ်မ့ၢ်ဝဲဒၣ် ပဝဲသရၣ်စၣ်စံလီၤ. ဒီးပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အကျါန့ၣ်, ပကသ့ၣ်နီၣ်ဘၣ် ပပုၢ်ဒ့မုၣ် Jasmine ထူ အိၣ်လၢကီၢ်ခဲနံၣ်ဒၣ်, အသးပှဲၤထီၣ်ဝဲဒၣ် 22 နံၣ် တနံၤညါအံၤလၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ပုၢ်ဒ့မုၣ် Jasmine ထူ အဝဲဒၣ်ခဲအံၤပသ့ၣ်ညါဘၣ်လၢမၤလိမၤဒိးတၢ်လၢဘၣ်ဃးဒီး လၢမဲတကပၤ, ဘၣ်ဃးဒီးကသံၣ်ကသီ တၢ်မၤလိလၢမဲတကပၤ, အဃိဒီးသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ်လၢ မူလၢတၢ်သ့ၣ်ညါကစၢ်ယွၤ လၢတၢ်ပာ်ဒိၣ်ထူပာ်ဒိၣ်ယွၤ ဒီးကမ့ၢ်ဖိမုၣ်တဂၤလၢ မၤနၢၤတၢ် မၤန့ၢ်တၢ်လၢအတၢ်အိၣ်မူပူၤအဂီၢ်, သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဒီးပှၤအဂုၤအဂၤသ့ၣ်တဖၣ် ကအိၣ်ဝဲအါမးဒံးလၢပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်အကျါ, ဒီပုၢ်ဝဲၢ်ဒီးပှၤလၢအဘၣ်ထွဲဒီးပှၤအကျါကအိၣ်လီၤ. အဃိဒီးပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ် ပှၤလၢချုးန့ၢ်နံၤအိၣ်ဖျဲၣ်ဆၢ ပှၤလၢချုးန့ၢ်နံၤသးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိး လၢပှၤဘၣ်ဆူးဘၣ်ဆါသ့ၣ်တဖၣ်အကျါန့ၣ်ဒီး ပကသ့ၣ်နီၣ်ဘၣ်စ့ၢ်ကီးဒံး ပနီၢ် Cynthia အဝဲဒၣ်အဖိဒိၣ်ခွါဖိ လၢအမ့ၢ်ဝဲဒၣ် စီၤအဲၣ်ပှဲၤဝါ, စီၤအဲၣ်ပှဲၤဝါ အခဲအံၤဒုးအိၣ်လၢ KBC တၢ်ဆါဟံၣ်, ဘၣ်ထီၣ်တၢ်ဆါဟံၣ်, အသးအိၣ်ဝဲဒၣ် 12 နံၣ် ဖိခွါဖိ, ပကသ့ၣ်နီၣ်ဘၣ်စ့ၢ်ကီး တၢ်ထုကဖၣ် လၢတၢ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါအလီၢ်မံခိၣ်န့ၣ်ဒီး ကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအီၤ, ဒီးတၢ်အဂုၤအဂၤသ့ၣ်တဖၣ် ယနာ်လၢပသရၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤလီၤ. ဒီးအါန့ၢ်ဒံးအလီၢ်န့ၣ်ဒ်ကစၢ်သးမုၢ်စီဆှံ ကတိၤတၢ်ဒီးပသရၣ်အသိးန့ၣ် ဆၢကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီ ပာ်ဖှိၣ်ထီၣ်ပသး ဒီးပလဲၤသကိးလၢတၢ်ထုကဖၣ်အဆၢကတီၢ်, ဆိန့ၣ် ပကရူၢ်သကိး မီထိလၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ, ဒီးပဝဲသရၣ်ကဃ့ဘါထုကဖၣ်တၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုအမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ်, ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးကစၢ်သးဘိယ့ၣ်ၡူးခရံာ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပၢ်ဧၢ, လၢပသးဒီတဖျၢၣ်ညါ ပစံးဘျုးနၤဒိၣ်မး, မ့ၢ်အဂ့ၢ်ဒ်လဲၣ် ပတကြၢးဒီးနၤဘၣ်. ဘၣ်ဆၣ်ပၢ်ဧၢ, နအဲၣ်ပှၤဒိၣ်မး, တုၤဒၣ်လဲာ်နပှ့ၤက့ၤပှၤလၢနသးအသွံၣ်, ဒ်သိးပကန့ၢ်ဘၣ်သါက့ၤတၢ်မူအထူအယိာ်ဃုာ်ဒီးနၤ, စံးထီၣ်ပတြၢၤနၤလၢတၢ်လၢတၢ်ပှဲၤအပူၤလၢမုၢ်တနံၤလၢနကတဲာ်ကတီၤလၢပဂီၢ်အဃိဒီး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မး လၢမုၢ်တနၤအံၤ ပဝဲလၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ်ဒၣ်လဲာ် နဆိၣ်ဂ့ၤပှၤ, နဒုးဖုးသ့နီၣ်ထီၣ်က့ၤပှၤ, နဟ့ၣ်ကဒီးပှၤမုၢ်နံၤအသီကဒီးတနံၤ, လၢပကအိၣ်မူကဒီးအဃိတၢ်ဘျုးဒိၣ်မးန့ၣ်လီၤ. မုၢ်တနံၤအံၤ တမ့ၢ်လၢပဂ့ၤပဝါပတီပလိၤပစီပဆှံ ပတၢ်ထူးတၢ်တီၤတၢ်ကူၣ်ဘၣ်ကူၣ်သ့အိၣ်အဃိဒီး ပဒိးန့ၢ်အီၤဘၣ်. မုၢ်တနံၤအံၤမ့ၢ်နတၢ်ဆိၣ်ဂ့ၤလၢနဟ့ၣ်ပှၤ လၢအိၣ်ပှဲၤဒီး တၢ်လၤတၢ်ကပီၤ လၢပကဘၣ်မူအီၤလၢနလၤနကပီၤအဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလၢမုၢ်တဂီၤအံၤ ပပာ်ဖှိၣ်ထီၣ်ဘၣ်ပသးလၢနခီၣ်ထံးမဲာ်ညါအဃိစ့ၢ်ကီးန့ၣ်လီၤ. ပတၢ်ပာ်ဖှိၣ်ထီၣ်ပသးန့ၣ်ဒီး တမ့ၢ်ထဲပအိၣ်လၢသရိာ်စီဆှံအပူၤစ့ၢ်ကီးဘၣ်. ပစံးဘျုးနၤဒိၣ်မးလၢနမၤလဲၢ်ထီၣ်နဒဲအလီၢ်ဝဲအံၤ ပအိၣ်ဒီးပခိၣ်ပနၢ် ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ်, ပအိၣ်ဘၣ်လၢကစၢ်တဂၤဃီ ယွၤတဂၤဃီအခီၣ်ထံးမဲာ်ညါ, လၢတကတီၢ်နၣ်ရံၣ်အံၤ, တၢ်ဆၢကတီၢ်တဒ်သိးလိာ်အသးဘၣ်. တနီၤပကအိၣ်လၢမုၢ်ဂီၤ, အသိးတနီၤပကအိၣ်လၢမုၢ်နၤ ဒ်န့ၣ်အသိးတနီၤပကအိၣ်လၢမုၢ်ဆါတၢ်ဖံးတၢ်မၤ, တနီၤပကအိၣ်လၢ မုၢ်ဟါလီၤလၢတၢ်ဟဲက့ၤအိၣ်ဘှံးအိၣ်သါအကတီၢ်. အဃိဒီးပၢ်ဧၢ, တၢ်ဘျုးဒိၣ်မးလၢပမ့ၢ်ဘၣ်အိၣ်လၢတၢ်ဆၢကတီၢ် မ့ၢ်တဒ်သိးလိာ်အသးဘၣ်ဆၣ် ပအိၣ်ဘၣ်လၢယွၤတဂၤဃီ, ကစၢ်တဂၤဃီအကဒုဖီလာ် ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤသိၣ်လိပှၤ, လၢပပၢ်သရၣ်အတၢ်ဟ့ၣ်ခီဟ့ၣ်နီၤပှၤ ဘၣ်ဃးဒီးတၢ်ထုကဖၣ်လီၤ. ပကဘၣ်ထုကဖၣ်လၢတၢ်နာ်, ဒ်န့ၣ်အသိးပထုကဖၣ်ပဒိးန့ၢ်လံ ပတဘၣ်သးပ့ၤနီၣ်ယွၤအဘျုးဘၣ်. ပကဘၣ်စံးထီၣ်ပတြၢၤက့ၤတၢ်အဘျုးအဖှိၣ်, မုၢ်တဂီၤအံၤအိၣ်ဒီးတၢ်အဒိအတဲာ်, တၢ်အုၣ်သးသ့ၣ်တဖၣ်လၢအကဲထီၣ်မၤသးအတၢ်ဂံၢ်တၢ်ဘါလၢပဂီၢ်အဃိဒီး, တၢ်ဘျုးဒိၣ်မး လၢနဟ့ၣ်ပှၤနကလုၢ်ကထါ ခီဖျိပပၢ်သရၣ်တဂၤအံၤအဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤဒိၣ်မးလၢကတီၢ်နၣ်ရံၣ်အံၤ, ပအိၣ်ဘၣ်လၢယွၤတဂၤဃီ ကစၢ်တဂၤဃီအခီၣ်ထံးမဲာ်ညါ, ပဒိးန့ၢ်တၢ်အခွဲးအယာ်သဘျ့လၢလၢပှဲၤပှဲၤလၢပကကတိၤတၢ်ဒီးနၤ, ဘိးဘၣ်သ့ၣ်ညါနၤလၢပဂံၢ်ပကျိၤသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, သုတမ့ၢ်ဒ်ပတၢ်ဘၣ်ပသးဒီးပဃ့နၤန့ၣ်တဂ့ၤ. မ့မ့ၢ်တခီကမ့ၢ်တၢ်လၢနသးစီဆှံဒုးနဲၣ်ပှၤ, ဒီးတၢ်လၢပကဃ့နၤသ့ၣ်တဖၣ်အံၤစ့ၢ်ကီးန့ၣ်ဒီး, ကမ့ၢ်တၢ်လၢအတုၤထီၣ်ထီၣ်ဘးဆူနခီၣ်ထံးမဲာ်ညါန့ၣ်ဒီးပၢ်ဧၢ, အဆိပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်လၢအတြီနတၢ်ဆိၣ်ဂ့ၤအကျဲ, လၢပသ့ၣ်ညါဒီးပမၤကမၣ်မ့ၢ်ဂ့ၤ, ပတသ့ၣ်ညါဒီးပမၤကမၣ်, ခီဖျိပမဲာ်ချံအတၢ်တ့ၢ် ပစုအတၢ်မၤသးအတၢ်ဆိကမိၣ် ခိၣ်နူာ်အတၢ်သ့ၣ်ညါ, ခီၣ်အတၢ်ထွဲသ့ၣ်တဖၣ် လၢအတဘၣ်နသးသ့ၣ်တဖၣ်အဃိန့ၣ်ဒီးပၢ်ဧၢ, ဝံသးစူၤ ပျၢ်ကွံာ်ပျဲကွံာ်န့ၢ်ဘၣ်ပှၤ သးကညီၤဒီးတူၢ်လိာ်ပတၢ်စံးဘျုးနၤ, ဒိကနၣ်ပတၢ်ထုကဖၣ်အသီန့ၣ်တက့ၢ်. မုၢ်တဂီၤအံၤ ပအိၣ်ဒီးပုၢ်သရၣ် လၢပၢၤလီၢ်ဆ့ၣ်နီၤ မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤ လၢဘၣ်ဆၢထၢၣ်လၢခ့ခါတၢ်အိၣ်သးဝဲအံၤအကတီၢ် လၢဘၣ်ပၢဆှၢဒုးဒိၣ်ထီၣ်သူၣ်စၢ်သးဘီၣ်သ့ၣ်တဖၣ်လၢသူၣ်လၢသးတကပၤန့ၣ်လီၤ. ကစၢ်ဆိၣ်ဂ့ၤအီၤ, ကစၢ်ကသူအီၤ, ကစၢ်ကဟ့ၣ်အီၤသးစိကမီၤလၢလၢပှဲၤပှဲၤ လၢယွၤအဘီအမုၢ်တၢ်ဖံးတၢ်မၤအပူၤတက့ၢ်. တၢ်တိာ်မုၢ်လၢ်ပညိၣ်ကွၢ်စိယွၤကမၤပှဲၤ, ဒ်မ့ၢ်ပၢ်တဂၤအသိးလၢဟံၣ်ပူၤဃီပူၤအိၣ်ဒီးမူဒါစ့ၢ်ကီး, လၢဘၣ်အံးထွဲကွၢ်ထွဲဟံၣ်ဃီ, ဘၣ်သုးကျဲၤတၢ်လၢဟံၣ်ဃီ, ပစံးဘျုးပၢ်ယွၤလၢပၢ်ယွၤကတဲာ်ကတီၤန့ၢ်စ့ၢ်ကီးအီၤ, မၤသးဘိလုၢ်ဒိၣ်ပှ့ၤဒိၣ်လၢအဂီၢ်အဃိစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤ ပပုၢ်ဒ့မုၣ်သရၣ်မုၣ်လၢယဘီမုၢ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်ဒုးဒိၣ်ထီၣ် ပၢဆှၢဟံၣ်ဃီအပူၤ မ့ၢ်ကစၢ်ခရံာ်ကူၣ်သ့အီၤထူထူတီတီ, ဃုာ်ဒီးဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ်စ့ၢ်ကီး, ပၢ်ဧၢ, ပပာ်ထီၣ်လၢနမဲာ်ညါလီၤ. မ့ၢ်နတၢ်လၢနဟ့ၣ်န့ၢ်သါ မိၢ်ပၢ်ခံဂၤအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤစ့ၢ်ကီးဖိမုၣ်ဖိခွါခံဂၤအံၤ, ကအိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါဒိၣ်ထီၣ်လၢနီၢ်ခိလၢနီၢ်သးလၢတၢ်ဘၣ်ယွၤအသးပှၤကညီသးစ့ၢ်ကီးတက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပပၢ်သရၣ်လၢလုၢ်အီၣ်ပှၤလၢယွၤအကလုၢ်ကထါလၢမုၢ်တဂီၤအံၤန့ၣ်လီၤ. အဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢအမၤတံာ်တာ်အီၤလၢသူ ဒီးလၢကလံၤန့ၣ်လီၤ. မုၢ်တဂီၤအံၤပနၢ်ဟူဘၣ်အတၢ်အုၣ်သး မ့ၢ်တၢ်လၢကဲထီၣ်သးအတၢ်ဂံၢ်တၢ်ဘါဒိၣ်မးလၢပဂီၢ်န့ၣ်လီၤ. ပစံးဘျုးပၢ်ယွၤလီၤ. အဝဲဒၣ် မ့မ့ၢ်လၢနီၢ်ခိဒုတထီၣ်ဖိဖိဘၣ်, မ့ၢ်ပှၤအသဘျ့လီၤ. ဘၣ်ဆၣ်လၢသူၣ်လၢသးမ့ၢ်ပၢ်တဂၤ လၢဘၣ်ဆၢထၢၣ် ဒီးပၢဆှၢလုၢ်ဒိၣ်ထီၣ်လုၢ်အီၣ် ယွၤအသိသ့ၣ်တဖၣ်, ကစၢ်ဟ့ၣ်အီၤတၢ်အခွဲးအယာ်, ကစၢ်သူအီၤလီၤဘီလီၤမုၢ်, မူမၤဝဲတုၤလၢမုၢ်မဆါတနံၤလီၤ. ဘၣ်ဆၣ်လၢထံကီၢ်အတၢ်အိၣ်သးအဃိ အဝဲဒၣ်ဘၣ်ပာ်တ့ၢ်ကွံာ် တၢ်အိၣ်တၢ်ဆိးအလီၢ်, ဒီးဘၣ်သုးအသး, ဘၣ်ဟးအိၣ်ဆူအံၤတတီၤဆူနတီၤလၢဖိဒိၣ်စၢ်လံၤသ့ၣ်တဖၣ်အသိးအကျါ, ဒီးပသ့ၣ်ညါလီၤ ဒ်အမ့ၢ်ပှၤမၤနတၢ်သးခုကစီၣ်အတၢ်မၤတဂၤအသိးန့ၣ်ဒီး, ဖဲလဲၤပူၤလဲၣ်အတီအတအိၣ်ဘၣ်, မ့ၢ်ဘၣ်နသးကမုာ်ဖးဒိၣ်န့ၣ်ဒီး အဝဲဒၣ်အၢၣ်လီၤဝဲ တဂီၤအံၤအုၣ်အသးလၢနတၢ်မၤဂ့ၤသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ပၢ်ဧၢ, သးကညီၤဒံး, ကတဲာ်ကတီၤတၢ်ဆိၣ်ဂ့ၤလၢပပၢ်သရၣ်အံၤ တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်အံၤ, လၢပှၤနစၤရ့းဖိယ့ၣ်ၡူးအမံၤပဘါထုကဖၣ်ဆၢဂ့ၤဆၢဝါက့ၤ, ယွၤကထိၣ်ဒီးမၤဘျါက့ၤစ့ၢ်ကီးန့ၣ်တက့ၢ်. မုၢ်တဂီၤအံၤ စံးဘျုးယွၤဒိၣ်မး လၢပဒိးန့ၢ်တၢ်အခွဲးလၢပကဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. အိၣ်ဒီးပုၢ်ဒ့မုၣ် Jasmine ထူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤ 22 ဂီၤ, ဒီးအဝဲဒၣ်အိၣ်လၢထံဂုၤကီၢ်ဂၤဘၣ်မၤလိတၢ်, ဒီးမ့ၢ်စ့ၢ်ကီးပှၤတဂၤလၢအဲၣ်တၢ်ကူၣ်ဘၣ်ကူၣ်သ့ ကျဲးစၢးတၢ် မၤလိတၢ်ဘၣ်ဃးဒီးကသံၣ်ကသီလၢမ့ၢ်မဲတကပၤ, အဃိဒီးမ့ၢ်တၢ်ဂံၢ်တၢ်ဘါဖးဒိၣ်လၢမိၢ်ပၢ်အဂီၢ်ဒီးလၢပှၤကလုာ်အဂီၢ်စ့ၢ်ကီးလီၤ. ကစၢ်ဆိၣ်ဂ့ၤ ပပုၢ်ဒ့မုၣ်သရၣ်မုၣ်တဂၤအံၤလၢတၢ်မၤလိမၤဒိးအပူၤ ဒ်အဝဲဒၣ်အိၣ်ဒီးအတၢ်တိာ်ပညိၣ်မုၢ်လၢ်ကွၢ်စိအသိး ကစၢ်ကမၤလၢမၤပှဲၤန့ၢ်ဘၣ်အီၤ လၢပှၤအထံအကီၢ်လီၤ. လုၢ်လၢ်သကဲးပဝး စံးကတိၤတဒ်သိးဘၣ်, ကမ့ၢ်ဖိမုၣ်တဂၤလၢအဲၣ်နၤပျံၤနၤပာ်ဒိၣ်နၤလၢအကျဲခဲလၢာ်အပူၤ, နံၣ်အိၣ်ဖျဲၣ်အတၢ်သးခုတၢ်ဆိၣ်ဂ့ၤဆိၣ်ဝါလၢပှၤကညီဟ့ၣ်တန့ၢ် ဟ့ၣ်တသ့သ့ၣ်တဖၣ်, ယွၤကလူလီၤမၤလၢမၤပှဲၤန့ၢ်ဘၣ်လၢအတၢ်အိၣ်မူအတၢ်ဒိၣ်ထီၣ်ခါဆူညါ သးသမူအတၢ်တိာ် သးသမူအဃီသွါလၢကခါထီၣ်ဝဲတသွါဘၣ်တသွါန့ၣ်ဒီး ကလၢပှဲၤဒီးယွၤအတၢ်ဆိၣ်ဂ့ၤ, ပဘါထုကဖၣ်ဆၢဂ့ၤဆၢဝါက့ၤအီၤ. ဃုာ်ဒီးပှၤလၢအဘၣ်ထွဲဒီးအီၤမိၢ်ပၢ်ဒီပုၢ်ဝဲၢ်ကိးဂၤဒဲး, လၢတၢ်လဲၤအိၣ်လဲၤဆိးလၢပှၤထံပှၤကီၢ်, ယွၤကဆိၣ်ဂ့ၤအီၤ, ယွၤကဘိၣ်ဘံအဝဲသ့ၣ်တဖၣ်, ဃုာ်ဒီးအတၢ်ဘၣ်ထွဲဒီး ဒီပုၢ်ဒီဝဲၢ် လၢအမ့ၢ်မုၢ်ဂၤအဖါတံၢ်လၢအိၣ်လၢထံဂုၤကီၢ်ဂၤ မ့ၢ်လၢထံလီၢ်ကီၢ်ပူၤခဲလၢာ်, ယွၤကဆိၣ်ဂ့ၤအီၤတက့ၢ်. ဒ်န့ၣ်အသိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤအံၤ အိၣ်ဝဲအါမးန့ၣ်လီၤ. ပၢ်ဧၢ, ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ်, အိၣ်လၢနစုညါသးလိၤလၢနကွဲးနီၣ်ဃာ်အီၤန့ၣ်လီၤ. အဃိဒီး ဘါထုကဖၣ်ဆၢဂ့ၤဆၢဝါက့ၤ နဖိ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤကိးဂၤဒဲး, တၢ်ဆိၣ်ဂ့ၤတမံၤဃီလၢပဃ့ထီၣ်လၢသရၣ်မုၣ်တဂၤအံၤ ကလီၤကဒုဘၣ် လၢပခိၣ်ပနၢ် ဒီပုၢ်ဒီဝဲၢ်ဖိလံၤကိးဂၤဒဲးလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုလၢတနံၤအံၤ လၢတလါအံၤကိးဒ်နီၢ်ဂၤဒဲးစ့ၢ်ကီး, ယွၤကဆိၣ်ဂ့ၤအဝဲသ့ၣ်တဖၣ်, ကမ့ၢ်ဟံၣ်ဃီလၢအဘၣ်ဆိၣ်ဂ့ၤလၢယွၤ, ကမ့ၢ်ဟံၣ်ဃီလၢပာ်ဒိၣ်ယွၤ, ကမ့ၢ်ဟံၣ်ဃီလၢမူလဲၤတၢ်လၢတၢ်ဘၣ်ယွၤအသးအကျဲ, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဟံၣ်ဃီကမ့ၢ်ဟံၣ်ဃီလၢ မူလဲၤတၢ်ဒ်တၢ်ဘၣ်ယွၤအသးကျဲ, ကအိၣ်ဒီးတၢ်သးတီလိာ်သး, အဒိၣ်ကတၢၢ်ကအိၣ်ဒီးတၢ်သးတီဒီးယွၤအဂီၢ် ပထုကဖၣ်ဆၢဂ့ၤဆၢဝါက့ၤ ခရံာ်ဖိဟံၣ်ဖိဃီဖိကိးဒူၣ်ကိးထၢဒဲး လၢအချုးန့ၢ်တၢ်တ့တၢ်ဖျီအနံၣ်သးခု လၢတနံၤဒီးတလါအံၤကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ့ၢ်ဒီးအံၤ ကွၢ်တၢ်ဆူပၢ်ယွၤ ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. မုၢ်မဆါတနံၤအံၤ တၢ်ဆူးတၢ်ဆါသ့ၣ်တဖၣ် ဟဲထီၣ်ဝဲအကလုာ်ကလုာ်လီၤ. ပဒီဒၣ်ပသးသနာ်က့ဒီး မ့တမ့ၢ်လၢယွၤအတၢ်ကဟုကယာ်ပှၤန့ၣ်ဒီး ပဒိးဒၣ်အီၤဒ်လဲၣ်ဒ်လဲၣ်န့ၣ်ဒီး ဘၣ်လဲၤခီဖျိလီၤ. ဘၣ်ဆၣ်ပစံးဘျုးယွၤဒိၣ်မးလၢ ပမ့ၢ်ဘၣ်လဲၤခီဖျိ တၢ်ဆူးတၢ်ဆါဘၣ်ဆၣ် ပအိၣ်ဒီးယွၤလၢအကလုၢ်တီ လၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢအမ့ၢ်ကစၢ်လၢအပျၢ်ပတၢ်သရူးတၢ်ကမၣ်ဒီး မၤဘျါက့ၤပတၢ်ဆူးတၢ်ဆါကိးအမံၤဒဲးအဃိ ပစံးထီၣ်ပတြၢၤနမံၤ, ပစံးထီၣ်ပတြၢၤနၤဒိၣ်မးန့ၣ်လီၤ. တဂီၤအံၤ ပအိၣ်ဒီးပဖိခွါ လၢအမ့ၢ်ဝဲဒၣ် စီၤအဲၣ်ပှဲၤဝါလီၤ. အဝဲဒၣ်အိၣ်ဒံးဒၣ် 12 နံၣ်လီၤ. ဘၣ်လဲၤခီဖျိဒီးတၢ်ဆူးတၢ်ဆါခဲအံၤ ဘၣ်အိၣ်လၢ KBC တၢ်ဆါဟံၣ်, ဒီးအတၢ်ဆူးတၢ်ဆါလၢအတူၢ်ဘၣ်ဝဲ မ့ၢ်တၢ်ဒ်လဲၣ်ဒီးပတနၢ်ပၢၢ်ဘၣ်. ပမ့ၢ်ကွၢ်လၢအသးအနံၣ်အလါဒ်ဒီး ဘၣ်လဲၤခီဖျိတၢ်ဆူးတၢ်ဆါဝဲဒ် တကၢကီၢ်ဒီးအီၤဘၣ်. ဘၣ်ဆၣ်သနာ်က့ဒီးပနာ်လၢနအိၣ်တ့ၢ်လံဒီးဖိတဂၤအံၤလၢတၢ်တူၢ်ဘၣ်ခီၣ်ဘၣ် တၢ်ဆူးတၢ်ဆါပူၤအဃိဒီး ပနာ်စ့ၢ်ကီးလၢနကမၤဘျါအီၤန့ၣ်လီၤ. ကသံၣ်သရၣ်လၢအကူစါယါဘျါအီၤ, ကစၢ်ကဟ့ၣ်တၢ်စိတၢ်ကမီၤလၢလၢပှဲၤပှဲၤ, ကသံၣ်ကသီလၢအဝဲသ့ၣ်တဖၣ်စူးကါဝဲဒၣ်န့ၣ်ဒီး သုတမ့ၢ်လၢအတၢ်ကူၣ်သ့ဒီးအတၢ်ဆၢတဲာ်တဂ့ၤ. မ့မ့ၢ်တခီကမ့ၢ်ဒၣ်လၢယွၤအသးစီဆှံအတၢ်နဲၣ်အီၤဒီး ကမ့ၢ်က့ၤကသံၣ်ဖှီၣ်အဂ့ၤကတၢၢ်လၢဖိတဂၤအံၤအဂီၢ်, ဒီးဖိခွါတဂၤအံၤ ကဒိးန့ၢ်က့ၤ နီၢ်ခိနီၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤဒီး ကအုၣ်အသးလၢယွၤမၤဘၣ်အီၤလၢတၢ်ဂ့ၤ မုၢ်တနံၤ ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပှၤလၢဘၣ်အံးထွဲကွၢ်ထွဲအီၤ မိၢ်ပၢ်မုၢ်ဂၤဖါတံၢ်ဒီပုၢ်ဝဲၢ်ကိးဂၤဒဲးစ့ၢ်ကီး ကစၢ်ကဟ့ၣ်ဂံၢ်ဟ့ၣ်ဘါက့ၤအီၤ, ကစၢ်ကမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ် လၢတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီး ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါအဂုၤအဂၤအိၣ်ဝဲဒၣ်အါမးန့ၣ်လီၤ. ပထံၣ်ဘၣ်ပသီဖိအဖုလီၤ. ပဖုနီၢ်ကစၢ်ဒၣ်ဝဲ အိၣ်လၢသးအနံၣ်အလါလံ. ပမ့ၢ်ကွၢ်က့ၤလၢလံာ်စီဆှံအနီၣ်ထိဒၣ်လဲာ်န့ၣ် မ့ၢ်ပှၤတဂၤလၢမၤန့ၢ်တၢ်ဆိၣ်ဂ့ၤဖးဒိၣ်ပှၤ 90 ဘျဲၣ် အိၣ်မူဘၣ်ပှဲၤဒီးတၢ်ဂံၢ်တၢ်ဘါလီၤ. ဘၣ်ဆၣ်ခဲအံၤဒ်န့ၣ်ဒီး လၢသးအနံၣ်အလါအဖီခိၣ်အဃိဒီး အိၣ်ဒီးသးပှၢ်အတၢ်ဆါလံ, တၢ်အီၣ်တနုာ်လၢအအါဘၣ်. မံနီၤဒၣ်လၢလီၢ်လီၤ. ဃဲၤလီၤဃဲၤလီၤလံ, ဂံၢ်ဘါလီၤထီၣ်လံ. အဃိဒီးပၢ်ဧၢ, ကတဲာ်ကတီၤတၢ်လၢပဖုတဂၤအံၤအဂီၢ်, မ့ၢ်ဘၣ်ဒ်နသးလၢကအိၣ်မူကဲထီၣ်တၢ်လၤတၢ်ကပီၤဒီး နဟ့ၣ်တၢ်အခွဲးလၢအိၣ်မူဝဲသ့လီၤ. ဘၣ်ဆၣ်မ့ၢ်ဘၣ်နသးလၢ နကကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ်, လၢအမ့ၢ်တၢ်လီၢ်အမုာ်ကတၢၢ်လၢမူခိၣ်အီၤဒီး ဒ်တၢ်ဘၣ်နသးအသိးစ့ၢ်ကီး ပဘါထုကဖၣ်လီၤ. ဖိလၢဘၣ်အံးထွဲကွၢ်ထွဲအီၤ, လံၤလၢဘၣ်အံးထွဲကွၢ်ထွဲအီၤဒီး ခဲအံၤဒ်ကီဒိၣ်မး, ဘၣ်မၤဒီးအံၣ်ဘၣ်မၤဒီးစံၣ်အဃိ ကီခဲထီၣ်ဖးဒိၣ်လံ. အဂ့ၢ်ဒ်လဲၣ် ပဖုဆ့ၣ်နီၤက့ၤဝဲတန့ၢ်လၢၤဘၣ်. အဃိဒီးမ့ၢ်တၢ်ကီဒိၣ်မးလၢဟံၣ်ဖိဃီဖိလၢဘၣ်အံးထွဲကွၢ်ထွဲလီၤ. သနာ်က့ဒီး ဖိလံၤသ့ၣ်တဖၣ်မၤအဂ့ၤကတၢၢ်လၢတၢ်အံးထွဲကွၢ်ထွဲ ပၢ်တဂၤအံၤ ဖုတဂၤအံၤအဃိဒီး ကစၢ်ဆိၣ်ဂ့ၤစ့ၢ်ကီး ဖိလံၤကိးဂၤဒဲး, မၤပှဲၤက့ၤအဝဲသ့ၣ်တဖၣ်ဒီးတၢ်ဂံၢ်တၢ်ဘါလၢအလၢာ်ဒီးအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လီၤ. ပပၢ်သရၣ်ဒိၣ်စၢ်မူလီၤ. ပထုကဖၣ်တ့ၢ်သပှၢ်ပှၢ်လီၤ. လၢအဝဲဒၣ်အသူၣ်အဂီၢ်, ဒီးယွၤအတၢ်ဆိၣ်ဂ့ၤဒီးလဲဘၣ်အသူၣ်အုၣ်ဘၣ်အသးခဲအံၤဒၣ်လဲာ် ဒိးတ့ဒိးဖျီ တၢ်ကဲဒီးဒ်န့ၣ်အသိး ဟးဟ့ၣ်တၢ်ဒိးဘျၢ ပထံၣ်ဘၣ်လၢယွၤအတၢ်သးခုကစီၣ်အတၢ်မၤမ့ၢ်ပှၤသံကစဲးလီၤ. အပူၤလီၢ်န့ၣ်ဒီးတအိၣ်ဒံးခံလါဘၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢမ့ၢ်ပၢ်လုၢ်ဒိၣ်ပှ့ၤဒိၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ ကဲထီၣ်တၢ်ကွၢ်လိလၢပဂီၢ်ဒိၣ်မး, တမံနီၤလၢအလီၢ်ဒီးတကအုကစွါဘၣ်. မ့မ့ၢ်တခီထီဘိဒီးထီဘိ, မ့ၢ်ပှၤတဂၤလၢ အိၣ်ဖျါထီၣ်လၢယွၤအတၢ်သးခုကစီၣ်တၢ်မၤအဃိ ပစံးဘျုးကစၢ်ဒိၣ်မး. ကစၢ်ကမၤဘျါက့ၤပူၤလီၢ်, ကစၢ်ကတဲာ်ကတီၤက့ၤသူၣ်လၢအဒိးန့ၢ်ဝဲအံၤ, ကဘၣ်လီၤဖီဒ့ဒီးအနီၢ်ခိတၢ်အိၣ်ဆူၣ်အိၣ်ချ့ခဲလၢာ်ဒီး ကအိၣ်ဆူၣ်အိၣ်ချ့မူမၤဘၣ်ဒံးယွၤအတၢ်ဖံးတၢ်မၤ, မ့ၢ်တတြီယွၤအတၢ်ဆိၣ်ဂ့ၤကျဲဒီး ပကထံၣ်လိာ်ဘၣ်ဒံးပသးလၢမဲာ်သကိးမဲာ်ဘါထုကဖၣ် လၢပပၢ်သရၣ်ဒိၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပညါကညီစၢၤစ့ၢ်ကီးလီၤ. အပူၤကွံာ်ခီၣ်ဒ့ခီၣ်လ့ၢ်ခိၣ်ဆါန့ၣ်ဒီး ပသ့ၣ်ညါလၢဆၢထၢၣ်ဝဲဒၣ်လဲာ်တန့ၢ်ဘၣ်. ဘၣ်ဆၣ်ယွၤအတၢ်ဆိၣ်ဂ့ၤအဃိဒီး အဝဲဒၣ်ခဲအံၤ အိၣ်ဆူၣ်အိၣ်ချ့ထီၣ်, ဟးထီၣ်ဝဲန့ၢ်ထီၣ်အဃိဒီးတၢ်ဘျုးလီၤ. ကစၢ်ကမၤဘျါက့ၤပမုၢ်ဂၤတဂၤအံၤ, ဒ်န့ၣ်အသိးပဝဲၢ်မုၣ်ကပြုၢ်မူစ့ၢ်ကီးအိၣ်ဒီးသူၣ်တၢ်ဆါလီၤ. ပထုကဖၣ်တ့ၢ်လံ, ပနာ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤလၢပဝဲၢ်မုၣ်တဂၤအံၤ, တၢ်ဆူးတၢ်ဆါတမံၤအံၤ ဃုာ်ဒီးကဖုတၢ်ဆါစ့ၢ်ကီး မၤတံာ်တာ် ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီးဖံဘၣ်ဘျုးဖိခွါလၢမ့ၢ် ထၢဖှိၣ်မူလီၤ. အပူၤကွံာ်အဝဲဒၣ်ဘၣ်ထီၣ်တၢ်ဆါဟံၣ်ခီဖျိလၢသွံၣ်ထီၣ်, ဒီး သွံၣ်နံၣ်လၢခိၣ်နူာ်အပူၤအဃိဒီး ဘၣ်တၢ်ကူစါယါဘျါအီၤလၢတၢ်ဆါဟံၣ်တံာ်တာ်လၢအလါ, ဘၣ်ဆၣ်ယွၤအတၢ်ဆိၣ်ဂ့ၤအဃိဒီး အဝဲဒၣ်အိၣ်ဆူၣ်အိၣ်ချ့ထီၣ်, စံးလီၤဘၣ်တၢ်ဆါဟံၣ် မ့တမ့ၢ်တၢ်လၢတၢ်ပှဲၤ, တၢ်ဂံၢ်တၢ်ဘါမ့ၢ်တလၢတပှဲၤဘၣ်ဆၣ်သနာ်က့ဒီး ပနာ်လၢမုၢ်တနံၤကဘျါက့ၤဝဲဂ့ၤဂ့ၤဘၣ်ဘၣ်လၢယွၤအတၢ်ဆိၣ်ဂ့ၤအဃိဒီး ကဖံးဘၣ်မၤဘၣ်က့ၤတၢ် ဒီးတၢ်ဆူးတၢ်ဆါလၢအမၤတံာ်တာ်အီၤလၢမ့ၢ်တၢ်သွံၣ်ထီၣ်တခါအံၤန့ၣ်ဒီး တမ့ၢ်တဘျီဘၣ် တဘျီဘၣ်တဘျီ, အဃိဒီးပၢ်ဧၢ, တၢ်သွံၣ်ထီၣ်လၢအမၤတံာ်တာ်အီၤ သွံၣ်ထီၣ်တခါအံၤစ့ၢ်ကီး ယွၤကမၤဘျါက့ၤအီၤ, န့ၣ်မ့ၢ်ပတၢ်ဃ့ကညးပၢ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ဘါထုကဖၣ်စ့ၢ်ကီးလၢပ တံၤဟိစဲနၤပၢ်မ့ၢ်ဂ့ၤ, ပမိၢ်ကဲမ့ၢ်ဂ့ၤလီၤ. ပသ့ၣ်ညါလီၤ မိၢ်ကဲနီၢ်ကစၢ်လၢယွၤတၢ်သးခုကစီၣ်တၢ်မၤဟ့ၣ်လီၤအသး, ခီဖျိလၢတၢ်ဘၣ်ဒိဘၣ်ထံးအဃိဒီး အခီၣ်ဒ့ဘၣ်ကွဲးဝဲ, အဃိဒီးကစၢ်ကတဲာ်ကတီၤက့ၤ မၤဘျါက့ၤအီၤ, ဒီးဒ်န့ၣ်အသိးပတံၤဟိစဲနၤပၢ်စ့ၢ်ကီး ကစၢ်ကတဲာ်ကတီၤ မၤဘျါက့ၤအီၤ, ဒ်န့ၣ်အသိးပဖံစူၣ်စ့ၢ်ကီးပၢ်ဧၢ, လၢသးန့ၣ်လၢဘၣ်အိၣ်လၢလီၢ် မံခိၣ်တဘျီတခီၣ် တဘျီတခီၣ်ဒ်ဟးဝဲကဲအဃိ ပစံးဘျုးယွၤ, ကစၢ်ကမၤဘျါက့ၤ ဒ်န့ၣ်အသိးဖံသူမဲ အိၣ်လၢလီၢ်မံခိၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးမၤဘျါက့ၤစ့ၢ်ကီးန့ၣ်တက့ၢ်. ကလံၤတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် မ့ၢ်တၢ်အကီဒိၣ်မးလၢဘၣ်တူၢ်ဘၣ်ဝဲလၢအနံၣ်တဖၣ်န့ၣ်လံ. ယွၤကမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး မၤလးမူလီၤ. ပမိၢ်မၤလးမူစ့ၢ်ကီး ပသ့ၣ်ညါလီၤ အဝဲဒၣ်အိၣ်ဒီးခီၣ်လ့ၢ်ခိၣ်တၢ်ဆူးတၢ်ဆါ, ဘၣ်ဆၣ်လၢယွၤတၢ်သးခုကစီၣ်တၢ်မၤမ့ၢ်ပှၤသံကစဲးလီၤ. ဒ်န့ၣ်အသိး ပပၢ်သးဒ်လၢမ့ၢ်မၤလးပၢ်စ့ၢ်ကီးလီၤ. အိၣ်ဒီးယီၢ်ဒ့တၢ်ဆူးတၢ်ဆါ ဟးန့ၢ်အကပၤဝံၣ်သနာ်က့ လၢယွၤအတၢ်သးခုကစီၣ် လၢပှၤဘၣ်ဆူးဘၣ်ဆါအဂီၢ် မၤဝဲအဂ့ၤကတၢၢ်လီၤ. ခဲအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်လီၤ. ကစၢ်ကအိၣ်ဒီး ပၢ်သးဒ်ဒီးဟံၣ်ဖိဃီဖိလၢတၢ်လဲၤတၢ်က့ၤခဲလၢာ်အပူၤစ့ၢ်ကီးန့ၣ် တၢ်ဆူးတၢ်ဆါလၢအမၤတံာ်တာ်အဝဲသ့ၣ်တဖၣ်စ့ၢ်ကီး ကစၢ်ကမၤဘျါအီၤ, ပဒ့မၤလးလီၤ. တဘျီတခီၣ် အဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢခိၣ်ဆၢဖီ တဘျီတခီၣ်အိၣ်ဒီး အတၢ်အိၣ်ဒီးလ့ဘဲနၤလီၤ. ကစၢ်ကတဲာ်ကတီၤမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဘါထုကဖၣ်စ့ၢ်ကီးလၢပၢ်သရၣ် တၢ်ကစၢ်မုၢ်ထီၣ်အဂီၢ်လီၤ. ယွၤအတၢ်ဆိၣ်ဂ့ၤလီၤ. အဝဲဒၣ်ဒ်ဒီး ဘၣ်လဲၤခီဖျိစ့ၢ်ကီးဒီးသွံၣ်တၢ်ဆူးတၢ်ဆါ ဘၣ်သီတၢ်သွံၣ်တဘျီဘၣ်တဘျီ ကစၢ်ကတဲာ်ကတီၤ မၤဘျါက့ၤအီၤန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပထုကဖၣ်စ့ၢ်ကီးလၢပမၤမ့ၢ်အ့ဖြ့ၣ်လီၤ. အဝဲဒၣ်စ့ၢ်ကီးဘၣ်လဲၤခီဖျိဒီးတၢ်ဆူးတၢ်ဆါ မ့ၢ်တၢ်လၢအကီခဲဒိၣ်မးလီၤ. ကသံၣ်သရၣ်ဒုး တဲဝဲလၢမ့ၢ်ကတီၤအသးဒုး ကအိၣ်မူဘၣ်ဝဲသတးစ့ၢ်လီၤ. အဝဲပှၤကညီအတၢ်ထံၣ် ပှၤကညီအနီၣ်ထိၣ်လီၤ. မ့မ့ၢ်ယွၤအတၢ်သးကညီၤအိၣ်လၢအိၣ်ပှဲၤလၢပဝဲပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်အဃိဒီး ပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢပမၤမ့ၢ် မ့ၢ်တတြီယွၤတၢ်ဆိၣ်ဂ့ၤလၢ ယွၤကတဲာ်ကတီၤဒီးမၤဘျါက့ၤန့ၢ်အီၤစ့ၢ်ကီးန့ၣ်တက့ၢ်. တၢ်လၢအတူၢ်ဘၣ်ခီၣ်ဘၣ်သ့ၣ်တဖၣ် ကစၢ်ကတဲာ်ကတီၤမၤဘျါက့ၤအီၤ. ဒ်န့ၣ်အသိးပပၢ်ဒ့ၣ်လီၤ. လၢ 2012 နံၣ်ဒီး အဝဲဒၣ်ဘၣ်တူၢ်စးထီၣ်ဝဲဒၣ်ကလံၤတၢ်ဆါ ခဲအံၤအိၣ် 13 နံၣ်လံ, ဘၣ်လဲၤခီဖျိကီခဲဒိၣ်မး မၤကဒီးလၢ CJ မၤတံာ်တာ်အီၤ အဃိဒီးမ့ၢ်တၢ်ကီဒိၣ်မးလၢဘၣ်တူၢ်ဘၣ်ဝဲ ကစၢ်ကတဲာ်ကတီၤဒီးမၤဘျါက့ၤအီၤန့ၣ်တက့ၢ်. ဒ်န့ၣ်အသိးပပၢ်ကၠံကၣ်နၣ်ကၠံအပၢ်လီၤ. အဝဲဒၣ်စ့ၢ်ကီးဘၣ်အိၣ်လၢလီၢ်မံခိၣ်လီၤ. ကစၢ်ကတဲာ်ကတီၤဒီးမၤဘျါက့ၤစ့ၢ်ကီးတၢ်ဆူးတၢ်ဆါလၢအတူၢ်ဘၣ်ဝဲ ဒ်န့ၣ်အသိးပပၢ်တဖုစ့ၢ်ကီးအိၣ်လၢတၢ်ဂံၢ်စၢ်ဘါစၢ်လီၤ. ကစၢ်ကတဲာ်ကတီၤ မၤဘျါက့ၤပခိၣ်ပနၢ်သ့ၣ်တဖၣ်အံၤ တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါအဂုၤအဂၤအိၣ်ဝဲဒၣ်အါမးလၢပတသ့ၣ်ညါအီၤ, ဒီးပတယၢၤထီၣ်ကိးထီၣ်အမံၤဒၣ်လဲာ်လီၤ. ပၢ်ဧၢ, နသ့ၣ်ညါအဝဲသ့ၣ်တဖၣ်အတၢ်တူၢ်ဘၣ်, နသ့ၣ်ညါအဝဲသ့ၣ်တဖၣ်အတၢ်ဆူးတၢ်ဆါလီၤ. တနီၤကမ့ၢ်လၢခိၣ်နူာ်အတၢ်ဆါ, တနီၤကမ့ၢ်လၢကလံၤအတၢ်ဆါ, တနီၤကမ့ၢ်လၢကဖုအတၢ်ဆါ, တနီၤကမ့ၢ်လၢသူၣ်အတၢ်ဆါ, တနီၤကမ့ၢ်လၢသးအတၢ်ဆါ, တနီၤကမ့ၢ်လၢဃံအတၢ်ဆါ, တနီၤကမ့ၢ်လၢမဲာ်ချံအတၢ်ဆူးတၢ်ဆါ တၢ်ဆူးတၢ်ဆါသ့ၣ်တဖၣ်ဟဲပၢၢ်ထီၣ်ဝဲအကလုာ်ကလုာ်ဒီး ပှၤကဟီၣ်ဖိကိးဂၤဒဲးဘၣ်လဲၤခီဖျိလီၤ. ဒီးပမ့ၢ်တလဲၤခီဖျိဘၣ်တၢ်ဆူးတၢ်ဆါစ့ၢ်ကီးန့ၣ် ပတသ့ၣ်ညါအါထီၣ်ယွၤအတၢ်အဲၣ်ဘၣ်. အဃိဒီးပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤ လီၣ်ဖျါထီၣ်နတၢ်အဲၣ်နတၢ်သးအိၣ်လၢပှၤဘၣ်ဆူးဘၣ်ဆါကိးဒ်နီၢ်ဂၤဒဲး ထိးအီၤဒီးမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ပထုကဖၣ်လၢပထံပကီၢ်တဘ့ၣ်အံၤအဂီၢ်လီၤ ပၢ်ဧၢ, အိၣ်တဒၢလံမဲာ်ညါတသ့ဘၣ်. တၢ်ဒုးတၢ်ယၤသ့ၣ်တဖၣ် ဆူၣ်ဝဲလၢတၢ်လီၢ်ကိးပူၤဒဲးလီၤ. ပအိၣ်လၢဝ့ၢ်ပူၤဒီးပပျံၤလၢပှၤကဖီၣ်ပှၤ, ပအိၣ်ဒီးလၢပှၢ်လၢ်ကျါဒီးပပျံၤကဒီးလၢကဘီယူၤ ကဟဲတ့ၢ်လီၤတၢ်, ပအိၣ်ကဒီးလၢပဒူသဝီဒီးဘၣ်လဲၤခီဖျိကဒီးဒီးတၢ်မဲာ်ဆှံနၤကၤသ့ၣ်တဖၣ်အိၣ်အကလုာ်ကလုာ်လီၤ. အဃိဒီးမ့ၢ်တၢ်ကီဒိၣ်မးလီၤ. ပပှၤကလုာ်လၢအဟံးထီၣ်တၢ်စုကဝဲၤလၢအကပၢၤဆၢတၢ်သ့ၣ်တဖၣ် အတၢ်အိၣ်မူ မ့ၢ်တၢ်အိၣ်မူဒ်လဲၣ်န့ၣ်ဒီး ပၢ်နသ့ၣ်ညါန့ၣ်န့ၣ်လီၤ. မီၤစိရိၤလၢအပၢဆူၣ်ပၢစိးတၢ်စ့ၢ်ကီး အတၢ်အိၣ်မူမ့ၢ်တၢ်အိၣ်မူဒ်လဲၣ်စ့ၢ်ကီး အိၣ်တဒၢနမဲာ်ညါတသ့ဘၣ်. အဃိဒီးပှၤခံဖုသၢဖု ပှၤလၢအဖီၣ်ထီၣ်တၢ်စုကဝဲၤခဲလၢာ်အတၢ်အိၣ်မူန့ၣ်ဒီး ပၢ်ဧၢ, နထံၣ်န့ၢ်န့ၣ်လီၤ. အဃိဒီးကတဲာ်ကတီၤက့ၤ ထံကီၢ်တဘ့ၣ်အံၤ မ့မ့ၢ်လီၤလၢပှၤကညီကပၢတၢ်န့ၣ်ဒီး တၢ်အမုာ်တအိၣ်ဘၣ်. အဂ့ၢ်ဒ်လဲၣ် ကပၢတၢ်တၢ်လၢတၢ်စုဆူၣ်ခီၣ်တကါလၢတၢ်သူတၢ်စိတၢ်ကမီၤတၢ်စုကဝဲၤလီၤ. ပဃ့လၢယွၤအသးစီဆှံကပၢက့ၤတၢ်လၢထံကီၢ်တဘ့ၣ်အံၤအပူၤ သးလၢအကူၤ, သးလၢအမး, သးလၢအကူၤထဲတၢ်အၢသ့ၣ်တဖၣ်, နသးစီဆှံအစိကမီၤကအိၣ်ဂီၤကွံာ်အီၤ, ဒ်န့ၣ်အသိးမဲာ်လၢဘၣ်တၢ်ကးဘၢအီၤလၢတၢ်ခံးအစိကမီၤ, မုၣ်ကီၤလံၢ်အစိကမီၤ, တၢ်နါလၢမူဖးဖီအစိကမီၤသ့ၣ်တဖၣ် လၢအဖးဘၢဝဲဒၣ်ထံကီၢ်ခိၣ်နၢ်ဒီးပှၤကလုာ်ဒူၣ်လၢအဖီၣ်တၢ်စုကဝဲၤ, အမဲာ်သၣ်လၢအကွၢ်ထဲကျိၣ်စ့ဒီးအဟၢဖၢအဂီၢ်သ့ၣ်တဖၣ်အံၤန့ၣ် ပၢ်ဧၢ, မၤဟါမၢ်ကွံာ်အီၤ ဒ်သိးအမဲာ်ကကပီၤထီၣ် ကထံၣ်က့ၤတၢ်မ့ၢ်တၢ်တီအကျဲဒီး ကမူက့ၤလၢတၢ်ဘၣ်နသးအီၣ်မ့ၢ်ပတၢ်ဃ့ကညးနၤန့ၣ်လီၤ. ကတဲာ်ကတီၤက့ၤပထံပကီၢ်တဘ့ၣ်တက့ၢ်. တမ့ၢ်လၢယွၤအတၢ်စံၣ်ညီၣ်အဃိဒီး ပဘၣ်လဲၤခီဖျိတၢ်ဒ်သိးအံၤဘၣ်. မ့ၢ်ဒၣ်လၢပှၤကညီအတၢ်သူၣ်လီသးကွံတၢ်လီၢ်တတီၤအဃိဒီး တၢ်သ့ၣ်တဖၣ်အံၤအိၣ်ထီၣ်ဒီး ပဝဲထံဖိကီၢ်ဖိသ့ၣ်တဖၣ်ဘၣ်လဲၤခီဖျိတၢ် တၢ်ဆီၣ်သနံးပှၤအကလုာ်ကလုာ်န့ၣ်လီၤ. ဒ်န့ၣ်အသိး ပကွၢ်ကဒီးလၢန့ဆၢၣ်အီၤ ကလံၤမုၢ်လီၤထံဒိၣ်လၢပှၤအဂၤထံကီၢ်, ပထံပကီၢ်ဒ်ဒီးကလံၤမုၢ်ကလီၤဖးဒိၣ်ဒ်တအိၣ်ဘၣ်. ဘၣ်ဆၣ်သနာ်က့ထံဒိၣ်ဒၣ်ထီဘိလီၤ. ခီဖျိဒၣ်လၢတၢ်သူၣ်လီသးကွံအဃိစ့ၢ်ကီးလီၤ. တမၢၢ်သ့ၣ်တဖၣ်အိၣ်အဘူး 60 70, မ့ၣ်အူတကပီၤဒီနံၤဘၣ်, မ့ၣ်အူကပီၤလီၤတနံၤဘၣ် 4 နၣ်ရံၣ်တမၤဘၣ်. တဘၣ်တဲလၢပကဖီအီၣ်တၢ်တဂ့ၤ, ပတြီဒၣ်ကွဲးဒီးနၤန့ၣ် အါတပှဲၤဘၣ် မ့ၣ်အူသံကဒီးလီၤ. အဃိဒီးပၢ်ဧၢ, အဝဲတၢ်သူၣ်လီသးကွံအဃိဒီး ထံမ့ၢ်အါလီၤန့ၣ် ပဝဲထံဖိကီၢ်ဖိဘၣ်လဲၤခီဖျိကဒီးထံဒိၣ်နိယွၤ ဘုဟးဂူာ်ဟးဂီၤ တၢ်လုၢ်အီၣ်နီၢ်ခိသးသမူမ့ၢ်တၢ်ကီဒိၣ်မး. အဃိဒီးပၢ်ဧၢ, ထံကီၢ်တဘ့ၣ်အံၤ ဒ်လၢနမဲာ်ညါဒ်န့ၣ်ဒီး မ့ၢ်ထံကီၢ်တဘ့ၣ်လၢအဘၣ်အၢဘၣ်သီဒိၣ်မးဒီး တၢ်သူၣ်လီသးကွံသ့ၣ်တဖၣ်န့ၣ်လီၤ. အဃိဒီးကတဲာ်ကတီၤက့ၤဒ်သိးထံကီၢ်တဘ့ၣ်အံၤ ကကဲထီၣ်က့ၤနထံနကီၢ် လၢပှဲၤက့ၤဒီးတၢ်သးခုကစီၣ်အချံအဂီၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ပခိၣ်ပနၢ်လၢအပၢဆှၢတၢ် ဒီးအသုးကျဲၤက့ၤတၢ်လၢသူၣ်လၢသးသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ် ကဘၣ်စံးကတိၤတၢ် ဒီးခိၣ်နၢ်သ့ၣ်တဖၣ်, ကဘၣ်စံးကတိၤတၢ်လၢသူၣ်လၢသးတၢ်ဒိၣ်ထီၣ်ထီထီၣ်သ့ၣ်တဖၣ် ယွၤကပၢၤ ယွၤကသူအီၤန့ၣ်တက့ၢ်. ဒ်န့ၣ်အသိး ကစၢ်အသုးဖိလၢအိၣ်လၢတၢ်ဒုးပျီလၢမ့ၢ်တၢ်မၢဖိသ့ၣ်တဖၣ်စ့ၢ်ကီး တၢ်အိၣ်မူသကဲးပဝးစံးကတိၤကမ့ၢ်တၢ်လၢအလီၣ်ဖျါထီၣ်နလၤနကပီၤ, တၢ်ချံလၢအဝဲသ့ၣ်တဖၣ်ဖှံဝဲဒၣ် မ့တမ့ၢ်တၢ်ချံလၢအဒိၣ်ဘၣ်ဆၣ်သနာ်က့ ကမ့ၢ်တၢ်ချံလၢအဆး မဲထီၣ်ဖီထီၣ်သးဒီး မုၢ်တနံၤသးသမူသ့ၣ်တဖၣ် ဒ်ယွၤလိၣ်ဘၣ်အသိး ကမ့ၢ်က့ၤယွၤတၢ် ဒီးထံကီၢ်တဘ့ၣ်ကလၢထီၣ်ပှဲၤထီၣ်က့ၤဒီးတၢ်အဲၣ်တၢ်ကွံအဂီၢ် မ့ၢ်ပတၢ်ဃ့ကညးပၢ်ယွၤန့ၣ်လီၤ. ကလုာ်ဒူၣ်ဖိထံဖိကီၢ်ဖိလၢဘၣ်လဲၤခီဖျိဒီးတၢ်ဒုးတၢ်ယၤ, ဘၣ်လဲၤခီဖျိဒီးထံဒိၣ်နိယွၤ, ဘၣ်လဲၤခီဖျိဒီးန့ဆၢၣ်လၢမ့ၢ်ဒၣ်ဟီၣ်ခိၣ်ဟူးသ့ၣ်တဖၣ် ပဘါထုကဖၣ်ဆၢဆိဝဲက့ၤန့ၣ်လီၤ. ကီခဲဒိၣ်မးလီၤ. ကအီၣ်တနံၤအဂီၢ်တနံၤအဂီၢ် ကီထီၣ်လံ. ဂ့ၢ်ဒ်လဲၣ် ထံဒိၣ်ဘုသံ ဘုအိၣ်တ့ၢ် ထံဒိၣ်ကဒီး ဘုဟါမၢ်လၢာ်လံ. ဒ်န့ၣ်အသိး ဟီၣ်ခိၣ်ဟူးလီၤပှီၢ် က့ၤဘှီထီၣ်ဟူးကဒီးဟးဂီၤလံ. ပဃ့လၢပၢ်ယွၤကသးကညီၤက့ၤပဝဲထံဖိကီၢ်ဖိသ့ၣ်တဖၣ် မ့ၢ်တတြီယွၤအတၢ်ဆိၣ်ဂ့ၤအကျဲဒီး ယွၤကအိၣ်ဃိဒီးတၢ်ဆိၣ်ဂ့ၤအကျဲထူထူတီတီ လၢပဝဲထံဖိကီၢ်ဖိလၢဘၣ်လဲၤခီဖျိဒီးတၢ်မၤကွၢ်ဒ်သိးအံၤသ့ၣ်တဖၣ် အဒိၣ်ကတၢၢ် ပဝဲပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် လၢတၢ်မၤအသးဒ်သိးအံၤန့ၣ်ဒီး ပသုတကဒံကဒါလၢပတၢ်စူၢ်တၢ်နာ်အပူၤတဂ့ၤ. မ့မ့ၢ်တခီ ပကစၢ်ကးပတၢ်နာ် တုၤလီၤတီၤလီၤ ပကတီဒီးနၤ, အဂ့ၢ်ဒ်လဲၣ် ပတမ့ၢ်ပှၤလၢအဘၣ်ဃးဒီးဟီၣ်ခိၣ်ဘၣ်. ပအိၣ်ဒီးတၢ်မူအထူအယိာ်လၢယွၤကတဲာ်ကတီၤန့ၢ်ပှၤလၢမူခိၣ်အသီဟီၣ်ခိၣ်အသီ, အဃိဒီးပၢ်ဧၢ, ပသုတမ့ၢ်ပှၤသ့ၣ်တဖၣ်လၢ ခီၣ်ဆူကွံာ်ပသးလၢတၢ်အိၣ်သးသ့ၣ်တဖၣ်အပူၤတဂ့ၤ. ပကဆၢထၢၣ်လၢတၢ်နာ် ဒီးလၢတၢ်မုၢ်လၢ်နီၢ်နီၢ်အပူၤ, မုၢ်တနံၤယွၤအတၢ်သးကညီၤ ပကဒိးန့ၢ်ဘၣ်က့ၤ ဒီးထံကီၢ်တဘ့ၣ်အံၤ ယွၤကအိၣ်သကိးက့ၤအီၤ ဘါထုကဖၣ် ဆၢဂ့ၤဆၢဝါက့ၤ ပဝဲထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလီၤ. ပအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢ နပာ်လီၤတ့ၢ်န့ၢ်ပှၤလၢပကဘၣ်မၤလၢထံကီၢ်တဘ့ၣ်အပူၤ စးလၢပခွံဆၢအတီၤမ့ၢ်ဂ့ၤ, လၢကီၢ်အတီၤမ့ၢ် မၤသကိးလံ ပအိၣ်စ့ၢ်ကီးလၢကရူၢ်ကဝီၤ ဆူခရံာ်အတၢ်အိၣ်ဖှိၣ်တဖုဘၣ်တဖုအဃိဒီး တၢ်ဘျုးဒိၣ်မးလီၤ. ခရံာ်အတၢ်အိၣ်ဖှိၣ်ဒုးအိၣ်ဒၣ်တဖုလီၤ. ဘၣ်ဆၣ်ခီဖျိလၢပှၤမၤသကိးတၢ်အဃိဒီး တဘျီတခီၣ်ခရံာ်အတၢ်အိၣ်ဖှိၣ်အယၢင်ၣ်ထီၣ်ဝဲဒၣ် အဃိတၢ်သ့ၣ်တဖၣ်အံၤ သုတမ့ၢ်တၢ်မၤအသး လၢပဝဲပှၤစူၢ်က့ၤနာ်က့ၤနၤသ့ၣ်တဖၣ်အပူၤတဂ့ၤ. ခရံာ်တၢ်အိၣ်ဖှိၣ်ကမ့ၢ်သိလၢအဝါကဖီဝဲခီဖျိလၢခရံာ်သ့စီကွံာ်လၢအသူၣ် တၢ်အလွဲၢ်သုတအိၣ်နီတမံၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤတဂ့ၤ. ပဃ့ကညးနၤ ကမ့ၢ်တၢ်တဖုဃီဒ်ယွၤတိာ်ပာ်မုၢ်လၢ်အသိး ဒီးခရံာ်တၢ်အိၣ်ဖှိၣ်အံၤ မုၢ်တနံၤလၢသိဖိအမိၢ်န့ၣ်ဒီး ကအိၣ်ဒီးအလၤကပီၤလၢအမ့ၢ်ဝဲဒၣ် ခရံာ်ဖိလံၤပျဲၢ်ဘီၣ်ကိးဂၤဒဲးန့ၣ်ဒီး ကနုာ်ဘၣ်သကိးဝဲပဃ့ကညးပၢ်ယွၤလီၤ. ပအိၣ်ဒီးပဆီၣ်တံၢ်သီခရံာ်တၢ်အိၣ်ဖှိၣ်တဖုလၢပၢ်ယွၤပာ်လီၤန့ၢ်ပှၤလၢတၢ်လီၢ်တတီၤအံၤ မ့ၢ်ဒိၣ်ထီၣ်ထီ လၢထံကီၢ်တဘ့ၣ်အံၤအပူၤတကးဘၣ် လၢဟီၣ်ခိၣ်ဒီတဖျၢၣ်ညါပတဲသ့လီၤ. ပအိၣ်ဒီးယွၤကလုၢ်ကထါလၢပစံးထီၣ်ရၤလီၤဘၣ်အီၤ လၢဟီၣ်ခိၣ်ဒီတဖျၢၣ်ညါ အဃိဒီးပသးခုဒိၣ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, နကဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်လၢဘၣ်တီခိၣ်ရိၣ်မဲသုးကျဲၤတၢ်လီၤ. ပၢ်သရၣ်ဒိၣ်ဒ်မ့ၢ်ပှၤကွၢ်သိတဂၤအသိး ပၢ်ဧၢ နသူတ့ၢ်လံအီၤလံ. ဒီးမ့ၢ်စ့ၢ်ကီးပှၤတဂၤလၢ ဒိးသူလီၤစ့ၢ်ကီးအသးန့ၣ်လီၤ. ယွၤကဆိၣ်ဂ့ၤတၢ်စံးတၢ်ကတိၤ, ယွၤကဆိၣ်ဂ့ၤအတၢ်ဆိကမိၣ်, ယွၤကဆိၣ်ဂ့ၤတၢ်ဟ့ၣ်ခီဟ့ၣ်နီၤ ထူးထူးတီၤတီၤစ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ် ဘၣ်ဒီဒၣ်အသးလၢတၢ်ဂ့ၢ်အါမံၤအပူၤလီၤ. အဃိဒီးကစၢ်ဆိၣ်ဂ့ၤအီၤ, ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ဒီးကယဲၢ်မ့ၢ်တၢ်လၢအသုးကျဲၤမၤဝဲခဲလၢာ်, ယွၤအသးစီဆှံကဒုးလၢထီၣ်ပှဲၤထီၣ်ဘါထုကဖၣ်ဆၢဂ့ၤဆၢဝါက့ၤ, ဒီးဟံၣ်ဖိဃီဖိလီၤ. ပဝဲမုၢ်သရၣ်မုၣ်မ့ၢ်မိၢ်လၢအသုးကျဲၤတၢ်ဂ့ၤဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤစ့ၢ်ကီး ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒီမါဝၤအတၢ်ဘၣ်ထွဲ ကမ့ၢ်တၢ်ဘၣ်ထွဲလၢဟဲစိာ်အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒိတဲာ်လၢအဂ့ၤ, ဒီးတၢ်အိၣ်မူခါဆူညါ ယွၤကမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်တက့ၢ်. ဖိမုၣ်ဖိခွါခံဂၤလၢယွၤဟ့ၣ်န့ၢ်သါအီၤ, ဖိခွါ ပဘါထုကဖၣ် လၢအဂီၢ်ထီဘိလၢတၢ်ဂံၢ်စၢ်ဘါစၢ် လၢတၢ်တဆိကမိၣ်ဖိမုၣ်ဖိလီၤ. ကစၢ်ဂဲၤဒီးခီၣ်တပျၢ်ဒီး စုဒ့အဃံကၢ်ကွံာ်တဘိ, ဒီးဘၣ်ဒိကူစါအသးခဲအံၤ ဘၣ်တၢ်ဘံဃာ်လၢကၠီပာ်တံလီၤ. ဒီးပထုကဖၣ်လၢပဖိခံဂၤ ပုၢ်ဖိခံဂၤအံၤ အတၢ်ဒိၣ်ထီၣ်ခါဆူညါန့ၣ်လီၤ. တၢ်ဘၣ်ဒိဘၣ်ထံးသ့ၣ်တဖၣ်အံၤ မ့ၢ်တၢ်ကီဒိၣ်မးလီၤ. ကစၢ်ကမၤဘျါက့ၤ အဝဲဒၣ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ ဒီပုၢ်ဝဲၢ်ခံဂၤလၢကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, ကဒိၣ်ထီၣ်စ့ၢ်ကီးလၢနီၢ်ခိလၢသူၣ်လၢသး ဃံလၤလၢယွၤဒီးပှၤကညီအမဲာ်ညါ, လၢပှၤထံၣ်အီၤဒီးပှၤအဲၣ်ဘၣ်အီၤအသိးန့ၣ်ဒီး အတၢ်ဒိၣ်ထီၣ် ဒ်မိၢ်ပၢ်ဖံဖုသ့ၣ်တဖၣ် ဆၢထၢၣ်တ့ၢ်လၢတၢ်မ့ၢ်တၢ်တီအကျဲအသိး ဖိခံဂၤအံၤစ့ၢ်ကီး ကမၤန့ၢ်က့ၤတၢ်ဆိၣ်ဂ့ၤခီဖျိမိၢ်ပၢ်ဖံဖုသ့ၣ်တဖၣ်အတၢ်လဲၤလၢတၢ်မ့ၢ်တၢ်တီအကျဲ, ကဒိးန့ၢ်တၢ်အိၣ်ဆူၣ်အိၣ်ချ့အတၢ်ဆိၣ်ဂ့ၤ, ကဒိးန့ၢ်တၢ်ဖံးတၢ်မၤအတၢ်ဆိၣ်ဂ့ၤ, ကဒိးန့ၢ်က့ၤသးသမူအတၢ်ဆိၣ်ဂ့ၤ လၢအဆှၢက့ၤသးသမူသ့ၣ်တဖၣ်ဆူယွၤအခီၣ်ထံး ပထုကဖၣ်လၢပဖိခံဂၤအံၤအဂီၢ်န့ၣ်လီၤ. အဂ့ၢ်ဒ်လဲၣ် ခါဆူညါတၢ်ကမၤအသး လၢထံကီၢ်တဘ့ၣ်ဒံးဘၣ် လၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး တၢ်အမုာ်ဒ်န့ၣ်ဒီးကအိၣ်ထီၣ်ဝဲဒ်တညီဘၣ်. တၢ်ကအိၣ်ထဲတၢ်အဃံထီၣ်လီၤ. ဘၣ်ဆၣ်ပနာ်လၢပအိၣ်ဒီးယွၤလၢအမူဒီး ယွၤကမၤတၢ်လီၤလးလၢဖိခံဂၤအဂီၢ်စ့ၢ်ကီးန့ၣ်တက့ၢ်. အိၣ်ဒီးမိၢ်ပၢ်ခံခီယၢ်ဘးလီၤ. ကစၢ်ဆိၣ်ဂ့ၤက့ၤ မိၢ်ပၢ်သၢဂၤအိၣ်လၢသးန့ၢ်လါလံ. ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး မၤလၤကပီၤတ့ၢ်လံယွၤလံ. ကမၤလၤကပီၤယွၤအါန့ၢ်ဒိၣ်န့ၢ်ဒံးလီၤ. ယွၤကဆိၣ်ဂ့ၤအဝဲသ့ၣ်အတၢ်တိာ်မုၢ်လၢ် အဒိၣ်ကတၢၢ်အတၢ်ထုကဖၣ်ဆၢဂ့ၤဆၢဝါစ့ၢ်ကီး ယွၤကမၤပှဲၤဘါထုကဖၣ်လၢ ပမိၢ်ဖံဖုလုၢ်ဒိၣ်ပှ့ၤဒိၣ်သၢဂၤအဂီၢ်စ့ၢ်ကီးန့ၣ်လီၤ. အိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ကစၢ်ဆိၣ်ဂ့ၤဒီပုၢ်ဒီဝဲၢ်ကိးဂၤဒဲးလၢအလီၢ်ကျဲဒၣ်ကဘၣ်ဘျုးလၢယွၤ လၢအကျါလီၤ. ပဝဲၢ်သရၣ်ဆၢပှ့ၤလီၤ တလါအံၤကအိၣ်ဒီး တၢ်ဟ့ၣ်အါထီၣ်အမူဒါအတၢ်ရဲၣ်တၢ်ကျဲၤလီၤ. အဃိဒီးကဘၣ်တၢ်မၤအီၤလၢဘျုးဒိၣ်လိာ်ဝံၤလၢဒိၣ်အဃိဒီး တၢ်လဲၤတၢ်က့ၤကျဲကဘီၣ်ကညီဝဲ, ယွၤကအီၣ်ဃိဒီးတၢ်ဆိၣ်ဂ့ၤ တၢ်လဲၤတၢ်က့ၤကျဲခဲလၢာ် လၢယွၤအတၢ်ဆိၣ်ဂ့ၤအဃိဒီး ပကမၤလၤကပီၤဘၣ်ယွၤလၢမုၢ်တမုၢ်အံၤအတၢ်ရဲၣ်တၢ်ကျဲၤ မ့ၢ်ပတၢ်ဃ့ကညးယွၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပခရံာ်တၢ်အိၣ်ဖှိၣ်တဖုအံၤ ဝဲၤကျိၤဝဲၤဒ့သ့ၣ်တဖၣ်လီၤ. ပှၤလၢအတီခိၣ်ရိၣ်မဲ ပခိၣ်ပနၢ်သ့ၣ်တဖၣ် လၢပိာ်မုၣ်ကရၢအတီၤ ပညါဟဲဆၢမ့ၢ်ဂ့ၤ ပုၢ်သရၣ်မုၣ် မိၢ်ၡံအါမ့ၢ် ကစၢ်ဆိၣ်ဂ့ၤအီၤဃုာ်ဒီးပှၤမၤသကိးတၢ်ကိးဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မၤသကိး လဲၤသကိး ဆူၣ်န့ၢ်ချ့န့ၢ်ဒံးအလီၢ်, ဒ်န့ၣ်အသိးလၢသးစၢ်ဝဲၤကျိၤ ပအိၣ်ဒီးပပုၢ်သရၣ် လၢအတီခိၣ်ရိၣ်မဲဒ်သးစၢ်တၢ်အိၣ်ဖှိၣ်သရၣ် ပအိၣ်ဒီးပ ကျဲးစၢးကရၢခိၣ် ပအိၣ်စ့ၢ်ကီးဒီးန့ၢ်ရၢၢ်လၢအမၤသကိးတၢ်သ့ၣ်တဖၣ် မ့ၢ်သးစၢ်သ့ၣ်တဖၣ်, ဒီးပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ပၢ်ဃံလၤလၢနီၢ်ခိအသိး ဃံလၤလၢသူၣ်လၢသး, ဒီးဒ်အဃံလၤဒီးနအဲၣ်အီၤဒီးနလိၣ်ဘၣ်အီၤအသိး မုၣ်ကီၤလံၢ်တမံခ့ဘၣ်. အဃိဒီးပၢ်ဧၢ ဆိၣ်ဂ့ၤဘၣ်သးစၢ်သ့ၣ်တဖၣ် ကပူၤလၢတၢ်လ့ပစီတၢ်အၢတၢ်သီက့ၢ်ဂီၤကျၢၤမ့ၢ် အိၣ်လၢဟံၣ်လၢဃီမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ် အိၣ်လၢထံဂၤကီၢ်ဂၤမ့ၢ်ဂ့ၤ, ကဟံးဃာ်ဂၢၢ်ကျၢၤတၢ်စူၢ်တၢ်နာ် တၢ်ဆဲးတၢ်လၤ, ကဟံးဃာ်ဂၢၢ်ကျၢၤအတၢ်မ့ၢ်တၢ်, ပထုကဖၣ်ဆၢဂ့ၤဆၢဝါက့ၤသူၣ်စၢ်သးဘီၣ်ကိးဂၤဒဲးစ့ၢ်ကီး, အိၣ်ဒီးတၢ်တိာ်လၢကမၤတၢ်သးဝံၣ် လၢလီၢ်လုၢ်ဘဲၣ်မ့ၢ်ဂ့ၤ, ဒီးလၢလါ December အတၢ်ရဲၣ်တၢ်ကျဲၤသ့ၣ်တဖၣ် ယွၤကဆိၣ်ဂ့ၤ, ယွၤကအိးဃုာ်ဒီးမူခိၣ်အတၢ်တိာ်ဖျိတၢ်ရဲၣ်တၢ်ကျဲၤသ့ၣ်တဖၣ် သုတကဲထီၣ်တၢ်ကလီကလီတဂ့ၤ. မ့မ့ၢ်တခီလၢယွၤအတၢ်သးခုကစီၣ်အတၢ်မၤန့ၣ်ဒီး ကမူဒီးဆူၣ်ထီၣ်အါန့ၢ်ဒိၣ်န့ၢ်ဒီး တၢ်တိာ်သ့ၣ်တဖၣ်ကလၢထီၣ်ပှဲၤထီၣ် ထုကဖၣ်ဆၢဆၢက့ၤ သးစၢ်သရၣ်ဃုာ်ဒီး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် လၢအိၣ်လၢလီၢ်ကဝီၤဖဲအံၤမ့ၢ်လၢထံလီၢ်ကဝီၤထူၣ်ကီၢ်ကိးဂၤဒဲးစ့ၢ်ကီးန့ၣ်လီၤ. လၢတၢ်မၤလိဒၣ်ဝဲအတီၤဒၣ်ဝဲစုာ်စုာ်စ့ၢ်ကီး ယွၤကဆိၣ်ဂ့ၤအီၤ တနီၤလၢတီၤထီကဒီး တနီၤလၢဖၠၣ်စိမိၣ်, ဒ်န့ၣ်အသိးတနီၤလၢကသံၣ်ကသီ တၢ်မၤလိမၤဒိး တနီၤလၢယွၤကလုၢ်ကထါစီဆှံကၠိ, တနီၤလၢထံဂုၤကီၢ်ဂၤလၢအတၢ်မၤလိဒၣ်အတၢ်ဖံးတၢ်မၤဒၣ်ဝဲ ယွၤကဆိၣ်ဂ့ၤအီၤထူးထူးတီၤတီၤ ကဘၣ်ဘျုးလၢယွၤလၢနီၢ်ခိ လၢသူၣ်လၢသး ခီဖျိလၢပာ်စီဆှံအနီၢ်ခိအဃိဒီး ယွၤကဆိၣ်ဂ့ၤအဝဲသ့ၣ်တဖၣ်ထူးထူးတီၤတီၤ ဘါထုကဖၣ်စ့ၢ်ကီးန့ၣ်လီၤ. ဘါထုကဖၣ်စ့ၢ်ကီးလၢပခးတၢ်ဝဲၤကျိၤပအိၣ်ဒီးပခိၣ်ပနၢ်လၢအတီခိၣ်ရိၣ်မဲသ့ၣ်တဖၣ်လီၤ. ပမိၢ်ကဲအိၣ်လၢတၢ်ဂံၢ်စၢ်ဘါစၢ် ဘါထုကဖၣ်တ့ၢ်လံ ယွၤကမၤဘျါအီၤ, ဒ်န့ၣ်အသိးပသရၣ်မုၣ်ဒါစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ် လၢကံဘီမ့ၢ်ဂ့ၤ တဘျီတခီၣ်တၢ်မၤတံာ်တာ်လၢခိၣ်ဃံဆးခိၣ်ဖှီၣ်သ့ၣ်တဖၣ် ယွၤကမၤဘျါအီၤ, ဒ်န့ၣ်အသိးပသရၣ်မုၣ်စ့ဖီလီၤ လါနိၣ်ဝ့ဘၢၣ် 1 သီ အိၣ်စ့ၢ်ကီးဒီးမိၢ်ဖးဒိၣ်လၢအမ့ၢ်တၢ်မၤလၤကပီၤက့ၤယွၤခီဖျိတၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိဒီး ယွၤကဆိၣ်ဂ့ၤအဝဲသ့ၣ်တဖၣ်အမူးအံၤ ကအိၣ်ဒီးအသူးအသ့ၣ်အလၤကပီၤ ကလီၤဂာ်ဒ်မူးလၢကၤနါလၢခရံာ်အိၣ်လၢအပူၤ, ဒီးတၢ်ခဲလၢာ်လၢပှဲၤဒီးတၢ်ဆိၣ်ဂ့ၤန့ၣ်ဒီး ပထုကဖၣ်လၢမူးတမူးအံၤအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤက့ၤ သရၣ်မုၣ်ဃုာ်ဒီး ပဒီပုၢ်ဝဲၢ်ခွါ ထူးထူးတီၤတီၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပာ်သူၣ်ပာ်သးလၢအတၢ်လဲၤတၢ်က့ၤ ကတဲာ်ကတီၤအသးလၢတၢ်အိၣ်ဆူၣ်အိၣ်ချ့ ဒ်သိးကသဂၢၢ်ဘၣ်မူးတမူးအံၤ ပှဲၤဒီးတၢ်သးခု ပှဲၤဒီးတၢ်ဂံၢ်တၢ်ဘါ မၤလၤကပီၤယွၤဘါထုကဖၣ်စ့ၢ်ကီးန့ၣ်လီၤ. ခိၣ်နၢ်လၢဘၣ်သုးကျဲၤတၢ်ကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤအီၤလၢအလီၢ်အကျဲအသနၢၣ်ဒၣ်ဝဲ လၢမူးတမူးအံၤတၢ်မၤသကိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပသရၣ်မုၣ်ထံဆၢ ဒ်န့ၣ်အသိးသရၣ်မုၣ်ၡိဖိပိာ် ဒီးဒ်န့ၣ်အသိးပပုၢ်ဒဲမ့ၢ်သရၣ်မုၣ်ဖီကဘိၣ် ပသရၣ်မုၣ် ဘီၡံသ့ၣ်တဖၣ်လၢမၤသကိးတၢ် ကစၢ်ဆိၣ်ဂ့ၤလၢအလီၢ်အကျဲသနၢၣ်ဒၣ် မူမၤတ့ၢ်လံ ကမူမၤဂ့ၤန့ၢ်ဒိၣ်န့ၢ်ဒံးအလီၢ် ဒီးယွၤကဆိၣ်ဂ့ၤအဝဲသ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲ တနီၤအိၣ်ဒီးဟံၣ်ဃီ တနီၤမ့ၢ်ပှၤအသဘျ့လီၤ. ကစၢ်ဆိၣ်ဂ့ၤ အဒိၣ်ကတၢၢ်ဖိသ့ၣ်တဖၣ်လီၤ. မ့ၢ်ပှၤဘၣ်ဃူတၢ်ကူၣ်ဘၣ်ကူၣ်သ့အကတီၢ်လီၤ. ကစၢ်ကဆိၣ်ဂ့ၤအဝဲသ့ၣ်တဖၣ် လၢအတၢ်အိၣ်တၢ်ဆိးအတၢ်လဲၤတၢ်က့ၤ ထွဲစုထွဲခီၣ်ပာ်မဲာ်ပာ်နါ ကမ့ၢ်ပှၤသ့ၣ်တဖၣ် ဟံးန့ၢ်တၢ်လၢအဂ့ၤ ကွၢ်လိတၢ်လၢအဘၣ် ဒီးကမ့ၢ်ပှၤသ့ၣ်တဖၣ်လၢ ကဲထီၣ်စၢၤသွဲၣ်သီလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ခါဆူညါကမ့ၢ်ခိၣ်နၢ်သ့ၣ်တဖၣ်ပထုကဖၣ်လီၤ. ခဲအံၤလၢပဒိၣ်ကၠိတကပၤဒ်ဒီး အဝဲသ့ၣ်တဖၣ်အိၣ်ဘှံးလၢတၢ်မၤလိမၤဒိးဘၣ်လဲၣ် ကၠိပျၢ်ကတုၤဆၢကတီၢ် ကစၢ်ဆိၣ်ဂ့ၤက့ၤဖိလံၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတနီၤမၤလိတၢ်လၢမ့ၢ်ဆၢကၠိ ကစၢ်ဆိၣ်ဂ့ၤအဝဲသ့ၣ်တဖၣ် ဖိဆံးသ့ၣ်တဖၣ်တဂၤလၢအလီၢ်အကျဲသနၢၣ်ဒၣ်ဝဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ဆူးတၢ်ဆါက့ၤဝဲ ပဘါထုကဖၣ်ဆၢဆိက့ၤ ဒ်အသးနံၣ်အလါအသိး ကမၤန့ၢ်တၢ်ကူၣ်သ့တၢ်သ့ၣ်ညါလၢယွၤအအိၣ် ပထုကဖၣ်ဆၢဆိက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးဆူၣ်ချ့ဝဲၤကျိၤ ပညါတိလၢဘၣ်တီခိၣ်ရိၣ်မဲ ဃုာ်ဒီးပှၤမၤသကိးတၢ်ကိးဂၤဒဲး ကစၢ်ဆိၣ်ဂ့ၤအီၤတက့ၢ်. တၢ်သုးတၢ်ကျဲၤတမံၤအံၤ ဒီးတၢ်ဖံးတၢ်မၤတမံၤအံၤန့ၣ်ဒီး မ့ၢ်တၢ်အကီဒိၣ်မးလီၤ. တဘျီတခီၣ်ပသးအိၣ်တၢ်ဘၣ်ဆၣ်သနာ်က့ ပတၢ်သးအိၣ်ကဲထီၣ်တၢ်ကလီ အဃိဒီးကစၢ်ဆိၣ်ဂ့ၤ ပမုၢ်ဂၤလၢတၢ်တီခိၣ်ရိၣ်မဲသုးကျဲၤမၤသကိးတၢ် ဃုာ်ဒီးပှၤမၤသကိးတၢ်ကိးဂၤဒဲး ကစၢ်ဆိၣ်ဂ့ၤအီၤထူးထူးတီၤတီၤစ့ၢ်ကီးတက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပနဲၣ်ရွဲၣ်လီၤ. ခဲအံၤလၢတၢ်လဲၤတၢ်က့ၤလီၤ. အိၣ်ဒီးတၢ်တိာ်လၢကခါဃီအခီ ဒီးမၤလိအါထီၣ်တၢ် ယွၤကဆိၣ်ဂ့ၤအီၤ, ယွၤကတဲာ်ကတီၤတၢ်လၢအဂီၢ် ဒီးပူၤဖျဲးတၢ်လံပစီတၢ်အၢတၢ်သီအက့ၢ်အဂီၤကျၢၤမ့ၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပထုကဖၣ်လၢပဖိၣ်စၢၤသ့ၣ်တဖၣ်န့ၣ်လီၤ. မ့ၢ်တၢ်အိၣ်ဖှိၣ်အထူၣ်လၢကဘၣ်စှီၤဃာ်ဝဲဒၣ်တၢ်အိၣ်ဖှိၣ်တဖုအံၤ ဒ်သိးတၢ်အိၣ်ဖှိၣ်တဖုအံၤ သုတတခံၣ် သုတလီၤကနူၤတဂ့ၤအဂီၢ်န့ၣ် မူဒါအိၣ်အါမးလၢဖိၣ်စၢၤသ့ၣ်တဖၣ်အံၤန့ၣ်လီၤ. ကစၢ်ဆိၣ်ဂ့ၤအဝဲသ့ၣ်တဖၣ်လၢတၢ်ဖံးသကိးမၤသကိး ဒီးခိၣ်နၢ်သ့ၣ်တဖၣ်အပူၤန့ၣ်ဒီး ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သး မၤသကိးတ့ၢ်လံ ကမၤဂ့ၤန့ၢ်ဒိၣ်န့ၢ်ဒံးအလီၢ် ဒီးခီဖျိလၢမၤ ယွၤအတၢ်သးခုကစီၣ်အတၢ်ဖံးတၢ်မၤအံၤအဃိဒီး ယွၤအတၢ်ဆိၣ်ဂ့ၤကလီၤကဒုဘၣ်လၢအဝဲသ့ၣ်တဖၣ်အဟံၣ်ဖိဃီဖိ တၢ်လုၢ်အီၣ်နီၢ်ခိသးသမူကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဂီၢ် ပထုကဖၣ်ဆၢဆိက့ၤဖိၣ်စၢၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပှၤပၢၤစ့ ပှၤသုးကျဲၤတၢ်သ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲ ယွၤကဆိၣ်ဂ့ၤ ပသ့ၣ်ညါလီၤ တံၤဖံးထူခဲအိၣ်လၢသးနံၣ်လၢအဃိဒီး တၢ်ဂံၢ်စၢ်ဘါစၢ်မၤတံာ်တာ်အီၤ ကစၢ်ကတဲာ်ကတီၤမၤဘျါက့ၤအီၤ ဒ်န့ၣ်အသိးပဖံထူစ့ၢ်ကီးန့ၣ်လီၤ လၢသးနံၣ်လါကတီၢ် တၢ်ဂံၢ်စၢ်ဘါစၢ်မၤတံာ်တာ် ကစၢ်ကမၤဘျါက့ၤအီၤ မ့ၢ်မ့ၢ်ယဲစ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပခိၣ်ပနၢ်အဂုၤအဂၤကိးဂၤဒဲး မ့ၢ်တၢ်အိၣ်ဖှိၣ်ထူၣ်မိၢ်ပှၢ်သ့ၣ်တဖၣ်လၢဆၢထၢၣ်တ့ၢ် လၢတၢ်ကီတၢ်ခဲအကတီၢ်တုၤလၢမုၢ်မဆါတနံၤ ယွၤကဆိၣ်ဂ့ၤအီၤ အါန့ၢ်ဒိၣ်န့ၢ်ဒံးအလီၢ်ဒီး ကသးခုဘၣ်လၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကျဲအအိၣ် ဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအလဲၤလၢညါအိၣ်လၢညါသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤပၢ်ဧၢ, ပအိၣ်စ့ၢ်ကီးဒီးပလူၤသီဖီဒ့ ပှၤမၤသကိးတၢ်သ့ၣ်တဖၣ်လီၤ. ပခိၣ်ပနၢ်သ့ၣ်တဖၣ် မ့ၢ်ပှၤမုာ်သးမၤကလီလီၤဟ့ၣ်လီၤအသး ဘၣ်အိၣ်လၢမ့ၣ်အူကပၤဖီအီၣ်တ့ၤအီၣ်တၢ် လၢာ်ဂံၢ်လၢာ်ဘါဒိၣ်မး ကစၢ်ကဆိၣ်ဂ့ၤ ပခိၣ်ပနၢ်ကိးဂၤဒဲးလၢတၢ်မၤသကိး အိၣ်ဒီးတၢ်အဲၣ်တၢ်ကွံ တၢ်သးဃူဃီၣ်လီၤပလိာ် တၢ်ဖံးသကိးမၤသကိးအံၤ ယွၤအလၤကပီၤကအိၣ်ဖျါထီၣ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးတၢ်မၤလီၤအသီသံၣ်ဘှဲတတီၤလၢပစးထီၣ်အီၤ အသီသံၣ်ဘှဲလၢအမ့ၢ်ဒၣ်တီၤဘျီအကတီၢ်ဒံးလီၤ. လၢအူယ့ၣ်ဒီး ကစၢ်ဆိၣ်ဂ့ၤက့ၤ တမ့ၢ်ပပှၤကလုာ်အကျါဘၣ် မ့ၢ်ကလုာ်ဂၤအကျါ မ့ၢ်သးသမူသ့ၣ်တဖၣ်လၢပလိၣ်ဘၣ်လၢမုၢ်တနံၤကမ့ၢ်ယွၤအတၢ်လီၤ. ပဘၣ်လဲၤတၢ်ဒ်သိလၢထွံၣ်မံၤအကျါန့ၣ်လီၤ. ကစၢ်ဧၢ, အိၣ်ဒီးပှၤ ဒုးကူၣ်သ့ဖးလၢ်ဘၣ်ပှၤန့ၣ်တက့ၢ်. ပခိၣ်ပနၢ်လၢတီခိၣ်ရိၣ်မဲ တံၤဒဲမ့ၢ်ဂ့ၤ, သရၣ်မုၣ်အါမုၣ်မ့ၢ်ဂ့ၤ, သရၣ်မုၣ်ခွံဆၢမ့ၢ်ဂ့ၤ, ကစၢ်က့ၤတၢ်ကူၣ်သ့တၢ်သ့ၣ်ညါ, ကစၢ်ကဖှူအီၤလၢကစၢ်အသးစီဆှံအစိကမီၤ, ဒီးဖိသၣ်သ့ၣ်တဖၣ်လၢဟဲမၤလိတၢ်လၢတီၤဘျီအကတီၢ်မ့ၢ်ဂ့ၤ, ဟဲမၤလိတၢ်လၢတၢ်မၤလိအကတီၢ်ဒီးအကတီၢ်မ့ၢ်ဂ့ၤန့ၣ်ဒီး ကမၤန့ၢ်ယွၤအကလုၢ်ကထါ, ကမ့ၢ်တၢ်အခီၣ်ထံးအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် ဘါထုကဖၣ်, ဒီးလၢအဝဲသ့ၣ်တဖၣ်အဃိဒီး မိၢ်ပၢ်သ့ၣ်တဖၣ်စ့ၢ်ကီး ကထံၣ်က့ၤကစၢ် ဘါထုကဖၣ်ဆၢဂ့ၤဆၢဝါက့ၤ တၢ်မၤလီၤတတီၤအံၤ ယွၤကကတဲာ်ကတီၤတၢ်လီၤလိၢ်လီၤလးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပသိလ့ၣ်လၢပသူအီၤ လၢယွၤအတၢ်သးခုကစီၣ်အတၢ်မၤလီၤ. သိလ့ၣ်ခံခိၣ်အတၢ်လဲၤတၢ်က့ၤ ယွၤကဆိၣ်ဂ့ၤ, ပှၤလၢအမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ, ယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, သိလ့ၣ်စ့ၢ်ကီးကပူၤဖျဲးတၢ်ဟးဂူာ်ဟးဂီၤက့ၤအီၤကလုာ်မ့ၢ် ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်ဒီးတၢ်မၤဒိၣ်တၢ်ကလုၢ်, တၢ်ပီးတၢ်လီလၢပသူအီၤလၢယွၤအဂီၢ် ကစၢ်ကဆိၣ်ဂ့ၤက့ၤ ပတၢ်မၤဒိၣ်တၢ်ကလုၢ်မ့ၢ်ဂ့ၤ, ကဟၣ်မ့ၣ်အူမ့ၢ်ဂ့ၤ, တၢ်ဒိတၢ်ဂီၤမူအဖျၢၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ပီးတၢ်လီလၢပသူအီၤခဲလၢာ်မ့ၢ်ယွၤအတၢ်ဒီးပသူလၢယွၤအဂီၢ်အဃိဒီး ယွၤကဆိၣ်ဂ့ၤ ကပူၤဖျဲးတၢ်ဟးဂူာ်ဟးဂီၤက့ၤအီၤကလုာ်မ့ၢ်န့ၣ်တက့ၢ်. ပပုၢ်ဒ့မုၣ်သရၣ်မုၣ်လၢတီခိၣ်ရိၣ်မဲဃုာ်ဒီးဖိလံၤသ့ၣ်တဖၣ်လၢမၤသကိးတၢ်, ပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်တပှၤတၢ်ဂီၤ ကိးဂၤဒဲး ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, လၢမၤဘၣ်ယွၤအတၢ်သးခုကစီၣ်တၢ်ဖံးတၢ်မၤအံၤအဃိဒီး ယွၤကဆိၣ်ဂ့ၤအဝဲသ့ၣ်တဖၣ်အတၢ်အိၣ်မူ, ကသးခုဘၣ်အဝဲ, ဒီးကဒိးန့ၢ်သးအတၢ်ဂံၢ်တၢ်ဘါတၢ်ကူၣ်သ့အါန့ၢ်ဒိၣ်န့ၢ်ဒံးအလီၢ်ဒီး ဟ့ၣ်လီၤဘၣ်ဒံးသး လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်ဂ့ၢ်တမံၤအံၤအပူၤအဂီၢ် ပထုကဖၣ်ဆၢဂ့ၤဆၢဝါက့ၤ ပပုၢ်ဒ့မုၣ် သရၣ်မုၣ် ဃုာ်ဒီးပှၤမၤသကိးတၢ်ကိးဂၤဒဲးန့ၣ်လီၤ. မ့ၢ်သးစၢ်သ့ၣ်တဖၣ်လီၤ ကအိၣ်ဒီးအတၢ်တိာ်လီၤ. ကစၢ်ကဒုးလၢထီၣ်ပှဲၤထီၣ်န့ၢ်ဘၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ တၢ်ဖံးတၢ်မၤအက့ၢ်အဂီၤအိၣ်အါမး အဒိၣ်ကတၢၢ်ဒ်ဒီး မ့ၢ်ဒၣ်ပကဒိးန့ၢ်သးသမူလၢခရံာ်အဂီၢ်န့ၣ်လီၤ. ကစၢ်ဆိၣ်ဂ့ၤက့ၤပခိၣ်ပနၢ် လၢတီခိၣ်ရိၣ်မဲ သုးကျဲၤတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးတနံၤအံၤ တၢ်ထုကဖၣ်ထးသွဲ လၢပပိာ်မုၣ်ဝဲၤကျိၤ မၤသကိးဝဲလီၤ. ပခိၣ်ပနၢ်လၢဖးသကိးယွၤအကလုၢ်ကထါမ့ၢ်ဂ့ၤ, ပခိၣ်ပနၢ်လၢဘိၣ်ဘံလိာ်သးလၢတၢ်ထုကဖၣ်မ့ၢ်ဂ့ၤန့ၣ်ဒီး ကစၢ်ကဆိၣ်ဂ့ၤ တနံၤအံၤတၢ်ထုကဖၣ်ထးသွဲလၢဘၣ်တၢ်ဆှၢထီၣ်ဆူယွၤအခီၣ်ထံးမဲာ်ညါ, ကမ့ၢ်တၢ်လုၢ်လၢအဘၣ်ယွၤအသး, ဒီးခိၣ်နၢ်လၢမၤသကိးတၢ်ကိးဂၤဒဲးစ့ၢ်ကီး ယွၤကဖှူအီၤလၢယွၤအသးစီဆှံစိကမီၤ, ခံမံၤစ့ၢ် အိၣ်စ့ၢ်ကီးဒီး သးစၢ်တၢ်မၤလိ, တၢ်ရဲၣ်တၢ်ကျဲၤ, ဒီးမုၢ်သၢနံၤနွံဖးဖီ တၢ်ဘါမုၢ်လွံၢ်နံၤ တၢ်မၤလိလံာ်စီဆှံ, ပအိၣ်စ့ၢ်ကီးဒီး ဟီစဲသ့ၣ်တဖၣ် ကစၢ်ကဆိၣ်ဂ့ၤ ယွၤအကလုၢ်ကထါသ့ၣ်တဖၣ်အံၤ ကမ့ၢ်တၢ်ချံလၢအဆးလီၤဘၣ်သးအခိၣ်ညၣ်ထံးအလိၤ, သုတမ့ၢ်တၢ်လၢနၢ်ဟူဒီးဝံၤတဂ့ၤ, ပကမူထွဲမၤထွဲသကိးလၢယွၤအလၤကပီၤအဂီၢ် ပဃ့ကညးယွၤ, ယွၤဆိၣ်ဂ့ၤပခိၣ်ပနၢ်လၢဘၣ်တီခိၣ်ရိၣ်မဲလၢတနွံအံၤ, တဂၤဒီးကိးဂၤဒဲး တုၤလၢမုၢ်ဃုနံၤ ပိာ်မုၣ်ကရၢဒီးတုၤလၢမုၢ်နံၤဒိၣ် လၢကစၢ်ဂဲၤဆၢထၢၣ် မၤနၢၤတၢ်သံအမုၢ်နံၤန့ၣ်ဒီး ပကအိၣ်ဖျါထီၣ်က့ၤ ပှဲၤဒီးတၢ်စံးထီၣ်ပတြၢၤယွၤ ဒိၣ်န့ၢ်ဆူၣ်န့ၢ်ဒံးအလီၢ် မ့ၢ်ပတၢ်ဃ့ကညးယွၤန့ၣ်လီၤ. ပအိၣ်ဒီးတၢ်လိၣ်လၢပသရိာ်စီဆှံပူၤလၢအမ့ၢ်လီၤဆ့ၣ်နီၤသ့ၣ်တဖၣ် ပလဲၤမၢလီၤဃာ်လံ တၢ်လၢာ်ဘူၣ်လၢာ်စ့အိၣ်အါမး ယွၤကအိၣ်ဃိဒီးတၢ်ဆိၣ်ဂ့ၤအကျဲဒီး လီၤဆ့ၣ်နီၤသ့ၣ်တဖၣ်အကတီၢ်မ့ၢ်ဘၣ်ဒီး ပကလုၢ်ထီၣ်ပာ်စီဆှံဘၣ်အီၤ ဒီးသူဘၣ်အီၤလၢယွၤအလၤကပီၤ ပဃ့ကညးယွၤစ့ၢ်ကီးန့ၣ်လီၤ. တၢ်ဘျုးလီၤပၢ်ဧၢ, တၢ်ဘူၣ်ထီၣ်ဘါထီၣ်ယွၤတမ့ၢ်ထဲပအိၣ်လၢသရိာ်စီဆှံပူၤဘၣ်. ပအိၣ်စ့ၢ်ကီးဒီးပမိၢ်ပၢ်ဖံဖုလၢဆဲးကျိးန့ၢ်တီသ့ၣ်တဖၣ်လီၤ. တနီၤအိၣ်လၢဟံၣ်လၢဃီ, တနီၤလၢထံလီၢ်ကီၢ်ပူၤ, တနီၤလၢထံဂုၤကီၢ်ဂၤန့ၣ်လီၤ. ပထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲး လၢအိၣ်ဖျါထီၣ်လၢယွၤအခီၣ်ထံးမဲာ်ညါ, တနီၤဒၣ်လဲာ်အိၣ်လၢတၢ်ဖံးတၢ်မၤအကတီၢ်, သနာ်က့ဒီးလၢတၢ်ရ့ဒီးယွၤန့ၣ်ဒီး တလီၤဖျဲးလီၤဟိဘၣ်. တနီၤကအိၣ်လၢတၢ်ကမံအဆၢကတီၢ်လီၤ. ယွၤကဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်အံၤ, အဝဲသ့ၣ်တဖၣ် အတၢ်ရ့လိာ်သးဒီးယွၤ လၢတၢ်အိၣ်ဖျါလၢယွၤအခီၣ်ထံးမဲာ်ညါလၢကတီၢ်နၣ်ရံၣ်အံၤ ယွၤကတူၢ်လိာ်, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီး ယွၤကမၤပှဲၤ. မ့ၢ်အဂ့ၢ်ဒ်လဲၣ်, ခိၣ်နၢ်သ့ၣ်တဖၣ်အံၤ ဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ် သ့ၣ်ညါတၢ်လၢအလိၣ်ဒီး ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအလိၣ်ဒီးပဝဲပှၤမၤယွၤအတၢ်မၤတဂၤဘၣ်တဂၤမ့ၢ်ဂ့ၤ, တၢ်လၢအလိၣ်ဒီးယွၤအတၢ်သးခုကစီၣ်အတၢ်မၤမ့ၢ်ဂ့ၤ, တၢ်လၢအလိၣ်ဒီး ပှၤဘၣ်သုးလီၢ်သုးကျဲသ့ၣ်တဖၣ်အဂီၢ်မ့ၢ်အဃိဒီး ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ် ကိးဂၤဒဲးလၢထံလီၢ်ကီၢ်ပူၤထံဂုၤကီၢ်ဂၤ လၢယိၤဃီအစုအတၢ်မၤဘူၣ် အတၢ်သးအိၣ်လၢလါလဲအဆိ လၢတၢ်ဆံဆဲၣ်ပူၤဒီးလၢတၢ်သးအိၣ်လိၤလိၤသ့ၣ်တဖၣ် ယွၤကဆိၣ်ဂ့ၤအဝဲသ့ၣ်တဖၣ် အိၣ်လၢပှၤထံပှၤကီၢ်ဘၣ်ဖံးဘၣ်မၤတၢ် ဘၣ်ဟ့ၣ်တၢ်အခိအသွဲအါဒိၣ်မးန့ၣ်လီၤ. ကစၢ်ဧၢ, ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ် လၢအတၢ်သးအိၣ်အဃိဒီး ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤထူးထူးတီၤတီၤလၢ ယွၤကတဲာ်ကတီၤန့ၢ်အီၤလၢ ယွၤအတၢ်ဆိၣ်ဂ့ၤ လၢအမ့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့အတၢ်ဆိၣ်ဂ့ၤ, တၢ်ဖံးအီၣ်မၤအီၣ်အတၢ်ဆိၣ်ဂ့ၤ, တၢ်ကူၣ်ဘၣ်ကူၣ်သ့အတၢ်ဆိၣ်ဂ့ၤ, ဃုာ်ဒီးချံသၣ်စၢၤသွဲၣ်အတၢ်ဆိၣ်ဂ့ၤအဂီၢ်, ထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ် ယွၤကဆိၣ်ဂ့ၤအဝဲသ့ၣ်တဖၣ်, ယွၤကမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်, အတၢ်သးအိၣ်ယွၤကသးအိၣ်က့ၤ ယွၤကမၤပှဲၤက့ၤ ဘါထုကဖၣ်ဆၢဂ့ၤဆၢဝါက့ၤ, တနီၤတၢ်ဘူၣ်တၢ်ဘါဝံၤဒီး ကနုာ်လီၤဆူတၢ်မံအိၣ်အသိး တနီၤကလဲၤဆူတၢ်ဖံးတၢ်မၤလီၤ. ယွၤကဆိၣ်ဂ့ၤ တနံၤအတၢ်အိၣ်မူမ့ၢ်ဂ့ၤ, တနၤအတၢ်အိၣ်မူမ့ၢ်ဂ့ၤ, မ့ၢ်ဘၣ်ဒံးယွၤအသးဒီးပဝဲလၢပဒိးန့ၢ် မုၢ်ဆါတၢ်ကပီၤသ့ၣ်တဖၣ်, ပကဒိးန့ၢ်ဘၣ်ဒံးမုၢ်နၤလၢပကဟံးန့ၢ်က့ၤတၢ်ဂံၢ်တၢ်ဘါ, ဒီးတနံၤအံၤတၢ်အိၣ်မူကမ့ၢ်တၢ်အိၣ်မူလၢယွၤအဂီၢ်, မ့ၢ်ပတၢ်အးလီၤပသးလၢယွၤအစုပူၤ, ဒ်န့ၣ်အသိး ပဒီပုၢ်ဝဲၢ်လၢကနုာ်လီၤက့ၤလၢမုၢ်နၤစ့ၢ်ကီး, မ့ၢ်ဘၣ်ယွၤအသးဒ်ဒီး ကဖုးသ့ၣ်နီၣ်ဘၣ်က့ၤလၢမုၢ်ဂီၤ အိၣ်ဒီးတၢ်ဂံၢ်တၢ်ဘါအသီ, ဒီးလၢယွၤအတၢ်ဆိၣ်ဂ့ၤမူကဒီးလၢမုၢ်နံၤအသီကဒီးတနံၤ, ပှဲၤဒီးတၢ်စံးထီၣ်ပတြၢၤယွၤ ပထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်န့ၣ်လီၤ. ပဝဲလၢအိၣ်လၢသရိာ်စီဆှံပူၤကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤပှၤ, ပတၢ်ဟဲဆူယွၤအခီၣ်ထံးမဲာ်ညါ, ပကဟဲလၢကျဲအဘိန့ၣ်လီၤ. ဘၣ်ဆၣ်ပတၢ်က့ၤလီၤတခီမုၢ်တဂီၤ ယွၤအကလုၢ်ကထါတၢ်မ့ၢ်တၢ်တီ, ပကမူထွဲမၤထွဲအဂ့ၤကတၢၢ်, လၢတၢ်ထုကဖၣ် ပကမၤသပှၢ်ပှၢ်, တုၤပဒိးန့ၢ်ဘၣ်က့ၤတၢ်ထူၣ်ဖျဲးလၢပထံပကီၢ်တဘ့ၣ်, တၢ်ကီတၢ်ခဲ အဒိၣ်ကတၢၢ်, ပကဒိးန့ၢ်ဘၣ်ယွၤအတၢ်သးကညီၤ ဒီးပကမူအါထီၣ်လၢယွၤအလၤကပီၤ, မ့ၢ်ပတၢ်ဃ့ကညးပာ်ယွၤစ့ၢ်ကီးန့ၣ်လီၤ. ပၢ်ဧၢ, ပျၢ်ပှၤလၢကမ့ၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်လၢအတြီနတၢ်ဆိၣ်ဂ့ၤကျဲ, တူၢ်လိာ်ပတၢ်စံးဘျုးနၤ, ဒိကနၣ်ပတၢ်ထုကဖၣ်အသီၣ်, တၢ်လၢပဃ့မ့ၢ်ဂ့ၤ, ပတဃ့ဒီးအအိၣ်လီၤတဲာ်သ့ၣ်တဖၣ်လၢအနံၣ်အနၢၣ် ယွၤဧၢ, နထံၣ်နသ့ၣ်ညါန့ၣ်ခဲလၢာ်လီၤ. သးကညီၤဆိၣ်ဂ့ၤလိာ်မၤလၢပှဲၤဒ်တၢ်ဘၣ်နသးအသိးတက့ၢ်. လၢနဖိခွါယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး, ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်မုၢ်ဂီၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ်, လၢနၤပတၢ်မၤစၢၤလဲၤဝဲ, ပတၢ်အိၣ်ဆူၣ်အးလီၤလၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပဒိးန့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးလၢအကလုၢ်ကထါလၢအသိၣ်လိနဲၣ်ယုာ်ပှၤလၢပကမူထွဲမၤထွဲ, ဒီးခရံာ်ကပၢတၢ်လၢပပူၤ လၢပဝဲသ့ၣ်တဖၣ် ပကမ့ၢ်မျးကယၤပှဲၤပှဲၤ ပှၤမၤလၤကပီၤကစၢ်ယွၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိမုၣ် Jasmine လၢချုးန့ၢ်နံၤအိၣ်ဖျဲၣ်ဆၢက့ၤလိၤထူထူတီတီ, ဃုာ်ဒီးဒူၣ်ဖိထၢဖိ ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢဖိခွါအဲၣ်ပှဲၤဝါ လၢအိၣ်ထီၣ်တဆါအံၤလၢ KBC လၢဘၣ်ကူစါယါဘျါအသး, ယွၤအတၢ်မၤဘျါက့ၤကလီၤဘၣ်လၢအလိၤ ဃုာ်ဒီးပှၤဘၣ်ဆူးဘၣ်ဆါလၢအဂုၤအဂၤသ့ၣ်တဖၣ်လၢပတသ့ၣ်ညါကအိၣ်ဒံးဂီၤမုၢ်ဂီၤပၤ အဒိၣ်ကတၢၢ် ယွၤအတၢ်မၤဘျါက့ၤကလီၤဘၣ်လၢပတံၤသရၣ်စ့လ့ လၢတနံၤအံၤခီအံၤန့ၣ် ပှၤကစၢ်ကထါ 73 နံၣ်လံ ဘၣ်ဆၣ်အိၣ်ဆူၣ်အိၣ်ချ့ ယွၤအတၢ်ဆိၣ်ဂ့ၤကလီၤဘၣ်လၢမၤဘျါက့ၤတၢ်ဆူးတၢ်ဆါခဲလၢာ် ဒီးဃုာ်ဒီးတနံၤအံၤပၢ်သ့ၣ်တဖၣ် ဟဲဒီးမၤလၤကပီၤကစၢ်ယွၤကိးဒ်နီၢ်ဂၤဒဲးအလိၤ ဒီးပှၤလၢအတီခိၣ်ရိၣ်မဲ ပှၤလၢတၢ်ဘူၣ်တၢ်ဘါ ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ် မိၢ်လၢဆှၢပှၤလၢတၢ်ဒ့ ဒီးတကးဒံးဘၣ် တနံၤအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်ကိးဒ်နီၢ်ဂၤဒဲး ယွၤပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး အဒိၣ်ကတၢၢ် ကစၢ်တၢ်ဆိၣ်ဂ့ၤဆိၣ်ဝါကပၢပၢက့ၤသူၣ်က့သးပှၢ် မိၢ်ပၢ်အတီ ဒီးသးစၢ်ဒီးဖိဒံဖိသၣ်သ့ၣ်တဖၣ် ဖိတနီၤလၢအိၣ်ဒီးတၢ်လဲၤတၢ်က့ၤ တနီၤလၢအိၣ်ဒီး appointment ကိးဒ်နီၢ်ဂၤဒဲးအလိၤ တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. စးပှၤမုၢ်နံၤသီ Happy New Day to you. Happy New Day to you. Happy New Day to you all. Happy New Day to you. May God bless you. Bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး.